มีพระธาตุคู่บ้านวัดจันทร์ เป็นที่กราบไหว้บูชา ของชาวปากาเกยอ สืบทอดกันนานมาเป็นเทือกเขาเหล่ากอ ปู่ย่าแม่พ่อ สู่ลูกสู่หลานเรื่อยมา บ้านดอยป่าสน ถิ่นคนปากเกยอ มีพระธาตุล้ำค่า เลิศล้ำวัฒนธรรม พิทักษ์สิ่งแวดล้อม หมู่เจคีถิ่นคนดี คำขวัญนี้มีมายังจำได้ แดนสนงามที่ได้กล่าวมา มีคนอาศัยพึ่งพา บุญญาป่าเขาบ้านใคร เป็นสุขร่มเย็น ผู้คนต่างมีน้ำใจ โลกสดใส ถิ่นดอยหมู่เจคี บ้านดอยป่าสน ถิ่นคนปากเกยอ มีพระธาตุล้ำค่า เลิศล้ำวัฒนธรรม พิทักษ์สิ่งแวดล้อม หมู่เจคีถิ่นคนดี คำขวัญนี้มีมายังจำได้ แดนสนงามที่ได้กล่าวมา มีคนอาศัยพึ่งพา บุญญาป่าเขาบ้านใคร เป็นสุขร่มเย็น ผู้คนต่างมีน้ำใจ โลกสดใส ถิ่นดอยหมู่เจคี สุริโยทัยไขแสงบอกแจ้งแล้ว เสียงวิหคร้องเจี้ยวแจ้วแสวงหา ซึ่งอาหารทะยานไปในนภา หมู่ปักษายังขยันหมั่นหากิน ท่านที่รักจะนอนซบอยู่ใยเล่า ตื่นแต่เช้าเพื่อเกลาจิตเป็นนิจสิน แสวงธรรมพระสัมมาเป็นอาจีน ชำระล้างซึ่งมลทินออกจากใจ ก็นอบน้อมแด่พระรัตนตรัย อันมีพระพุทธพระธรรมและพระสงฆ์เป็นที่เคารพสูงสุด ขอถวายความเคารพพระเถรานุเถระครูบาอาจารย์เจ้า ทุกรูปทุกองค์ เจริญพร คณะศรัทธาสาธุชนคนดีตังหลาย ตี้เปิดวิทยุ รับฟังวิทยุ ทุกคลื่นทุกสถานี รายการเสียงธรรมจากวัดจันทร์ ออกอากาศ ณ วัดจันทร์ ในเช้าวันเสาร์ เวลา 5 โมงถึง 6 โมงเช้า ออกอากาศที่สถานีวิทยุ FM 103.50 เมกะเฮิรตซ์ วิทยุเสียงธรรมวัดจันทร์ ตำบลบ้านจันทร์ อำเภอกัลยาณิวัฒนา จังหวัดเชียงใหม่ กระจายสู่สถานีต่างๆ ที่ตางท่านอาจารย์พระครูอภิวัฒนวิกรม ท่านอาจารย์บรรยง วัดปากตังเจริญ ได้ลิงก์สัญญาณสู่สถานีในเครือข่ายต่างๆ แล้วก็ท่านอาจารย์พระครูสมุห์วิสุวัฒน์ วัดฝายหิน ที่ได้ลิงก์สัญญาณกระจายสู่ทางเฟซบุ๊กไลฟ์ ก็ขอขอบคุณอนุโมทนาที่เปิดโอกาสหื้อรายการเสียงธรรมจากวัดจันทร์ เป็นภาคภาษาปกยอหนึ่งเดียวในเครือข่ายคลื่นสีขาว แล้วก็ขอขอบคุณอนุโมทนา ต่อไปก็คงจะอู้จ๋าเนาะ เป็นภาษาปกยอเป็นลำดับต่อไป เซอ တၢ်အိၣ်မုာ်တၢ်အိၣ်ခုၣ် တၢ်ဘၣ်မုာ်သးဖှံ တၢ်အိၣ်ဆူၣ်အိၣ်ချ့ တုၤလၢပုၢ်ဝဲၢ်မုၢ်ဂၤဖါတံၢ်ဖံဖု လၢလၢ်လၢထး ဒီးဘူးဂ့ၤဂ့ၤ အဇံဂ့ၤဂ့ၤ လၢတၢ်ဆၢကတီၢ်လၢမုၢ်ဂီၤခီတဂီၤညါ ဟဲတိၢ်နီၣ်လီၤစးဒဲးလၢဂီၤနီၢ်ခုၣ် တၢ်လၢပမုာ်ပတၢ်အိၣ်မူနီၤ မုၢ်ဆ့ၣ်ဂီၤဟါ ကိးလၢဂၤဒီးပဘၣ်မုာ်အီၤ ပဘၣ်အိၣ်ဘၣ်ဆိးဘၣ်လဲၤဆူညါပၢ် လၢပတၢ်အိၣ်မူမုၢ်ဆ့ၣ်ဂီၤဟါ လၢပကမုာ်လၢ အကလၢထီၣ်ပှဲၤထီၣ် မုာ်လၢအဂ့ၤအဘၣ် မုာ်လၢ အတိၢ်နီၣ်လၢအကဲဘျုးကဲဖှိၣ်စပှၢ်တၢၢ် လၢတၢ်တဲဖးလီၤလၢတၢ်စိတၢ်စီ ပကဘၣ်အိၣ်ဝဲဒၣ်ဒီး တၢ်စိတၢ်စီ တဲဒၣ်တၢ်လၢတၢ်အိၣ်မူမုာ်လၢအကတုၤလၢတၢ်လၢထီၣ်ပှဲၤထီၣ်န့ၣ် ပမ့ၢ်ကွၢ်လၢအကထၢနီၤ, မ့ၢ်တဲလၢကထၢန့ၣ် ယတဲနၤ အအိၣ်ဒၣ်ဆၢကထၢဒိၣ်ဒိၣ်, ဆၢကထၢ, အတကိးကထၢန့ၣ် ပတဲလၢ တၢ်မၤမုာ်မၤဝဲတၢ်အိၣ်မူလၢအကတုၤ, အကတုၤလၢအဘျုး, တုၤလၢအဘျုး, တုၤလၢအကဲဘျုး, အဘျုးဒ်လဲၣ်, အဘျုးလၢတၢ်တီၢ်ခဲအံၤ, အဘျုးလၢတၢ်တီၢ်ခဲအံၤလၢပမဲာ်ချံထံၣ်, တၢ်ကဲဘျုးကဲဘျုးလၢပမဲာ်ချံထံၣ်လၢအကဲဘျုးဒီးပှၤပတၢ်အိၣ်မူမုၢ်ဆ့ၣ်ဂီၤဟါ မုၢ်ဆ့ၣ်ဂီၤဟါလၢပတိၢ်နီၣ် ပမ့မ့ၢ်တဲလၢတၢ်တစိၤ ကတၢ်တစိၤညါအံၤ, တၢ်တီၢ်ခဲအံၤလၢပကဘၣ်အိၣ်ကမၣ်နံၤမုၢ်ဆ့ၣ်ဂီၤဟါ, အန့ၣ် အတခိၣ်တကထၢ, လၢတၢ်ဘျုးလၢအအိၣ်ဒီးပှၤတီၢ်ခဲန့ၣ်မ့ၢ်ဝဲဒၣ်ညါလီၤ. အတခိၣ်တမံၤန့ၣ်မ့ၢ်ဝဲဒၣ်လၢပဂံၢ်ပဘါ, ဂံၢ်ဘါ, အိၣ်ဆူၣ်အိၣ်ချ့, တၢ်ကၠိတအိၣ်တၢ်ဆါတအိၣ် ဘၣ်မုာ်သးဖှံ အိၣ်ဆူၣ်အိၣ်ချ့မံထီၣ်လါထီၣ်, ယအကဲတၢ်အိၣ်မူလၢအမုာ်လၢအဂ့ၤလၢအဘၣ်လၢတၢ်တီၢ်ခဲအံၤ နဂၤလဲၣ်လၢ ဘၣ်မုာ်သးဖှံအိၣ်ဆူၣ်အိၣ်ချ့, မံထီၣ်လါထီၣ်ဂ့ၤဂ့ၤနီၤ, သးပှၢ်ဂ့ၤဂ့ၤ မ့ၢ်ဒ်သးပှၢ်လၢ တၢ်ကၠိတၢ်ဆါတအိၣ်ဘၣ် န့ၣ်မုာ်, ကဲဘျုးဒီးပှၤလၢတၢ်တီၢ်ခဲအံၤ, တဂၤဂ့ၤတဂၤဂ့ၤ, ဘၣ်မုာ်သးဖှံ တၢ်ကၠိတအိၣ်တၢ်ဆါတအိၣ်ဘၣ်, တၢ်ကၠိတၢ်ဆါအိၣ်န့ၣ် တမ့ၢ်တၢ်ညီဧါ, တမ့ၢ်တၢ်မုာ်ဧါ, ပကိးလၢဂံၢ်ဂ့ၤဘါဂ့ၤန့ၣ် ဂံၢ်ဂ့ၤဘါဂ့ၤ, สุขภาพဂ့ၤ, ဂ့ၤဒီးဘ့ၣ်ဂ့ၤဒီးကုဂ့ၤဒီးပူၤဂ့ၤဒီးသး, ယအကဲတၢ်လၢအမုာ်ထူၣ်, တၢ်မုာ်လၢတၢ်အိၣ်တၢ်ဆိးမုၢ်ဆ့ၣ်ဂီၤဟါ, န့ၣ်ဒီးတမံၤ, အကဲတၢ်သူၣ်ခုတၢ်သးခု တၢ်မ့ၢ်နံၤမ့ၢ်အ့တၢ်မုာ် လၢတၢ်တီၢ်ခဲအံၤ, ကိးလၢဂၤဒီးပဘၣ်အံးဆွဲကွၢ်ဆွဲကတဲာ်ကတီၤ, ဂဲၤပဂံၢ်ပဘါ, မ့ၢ်လၢအိၣ်ဆူၣ်အိၣ်ချ့တဆိကမိၣ်ဆိက့တဂၤ ဘၣ်ကိၢ်ဘၣ်ဂီၤ, အန့ၣ်ဒီး ဂဲၤကတၢၢ်တုၤ, ဒီးတမံၤဒီးန့ၣ် မ့ၢ်ဝဲဒၣ်လၢတၢ်အိၣ်တၢ်ဆိးလၢအိၣ်ဒီးတၢ်ဃၢတၢ်ဃီၣ်လၢထီၣ်ပှဲၤထီၣ်တၢ်ဖံးတၢ်မၤ, အိၣ်ဒီးကျိာ်အိၣ်ဒီးစ့ အိၣ်ဒီးတၢ်ဖံးအိၣ်ဒီးတၢ်မၤ အိၣ်ဒီးတၢ်အိၣ်မူ ပကိးလၢတၢ်မၤမုာ်မၤဝဲလၢထီၣ်ပှဲၤထီၣ် အံၤန့ၣ်အကဲတၢ်ကဲဘျုးကဲဖှိၣ်မုာ်ဒီးလၢတၢ်တီၢ်ခဲအံၤတစိၤညါအံၤဒီးတခါဒီးက့ၤ, ဒ်သိးပအိၣ်မုၢ်ဆ့ၣ်မုၢ်ဂီၤဟါန့ၣ် နဂၤလီၤလၢ အိၣ်ဒီးတၢ်လီၢ်တၢ်ကျဲ, မ့ၢ်ဒၢလီၢ် မ့ၢ်စံာ်လီၢ် မ့ၢ်တၢ်မၤမုာ်မၤဝဲလီၢ် မ့ၢ်ဆံးမ့ၢ်ဃု မ့ၢ်တၢ်လီၢ်တၢ်ကျဲမ့ၢ်အိၣ်န့ၣ်, အမ့ၢ်တအိၣ်ဘၣ်န့ၣ် ဖးနါဘၣ်က့ၤ တၢ်လီၢ်တအိၣ် တၢ်ကျဲတအိၣ်န့ၣ် တမ့ၢ်တၢ်ညီဘၣ်. လၢတခုဒီးတၢ်အိၣ်တၢ်ဆိးလၢတၢ်တီၢ်ခဲလၢပကိးလၢမဲာ်ချံထံၣ်တီၢ်ခဲအံၤ, ပတဲအ့ ပှၤကညီလၢအတၢ်အိၣ် အတၢ်တအိၣ် တၢ်လီၢ်တအိၣ် တၢ်ကျဲတအိၣ် အအိၣ်အီၤခုၣ်ထီၣ်တမ့ၢ်တၢ်ဆါစှၤဘၣ်. ခုၣ်ထီၣ်ခုၣ်လီၤ ဘၣ်ဘျီတၢ်လီၢ်တၢ်ကျဲအိၣ်ဝဲမၤတသ့, မၤအီၤတညီဘၣ် အိၣ်ဒၣ်က့ၤ, အဃိဒီး တၢ်ဆူးအီၣ်စွဲအီၤ ပကိးလၢတၢ်ဃၢတၢ်ဃီၤ, တၢ်ဃၢတၢ်ဃီၤ တၢ်ဆူးအီၣ်စွဲအီၤ မ့ၢ်ဒ်သိးကျိၣ်စ့, ဘၣ်ဃးကျိၣ်တအိၣ်စ့တအိၣ်န့ၣ် တမ့ၢ်တၢ်ညီတဘၣ်, တၢ်အိၣ်တၢ်ဆိးမုၢ်ဆ့ၣ်ကီး ဟဲဘၣ်မုာ်အီၣ်ကျိၣ်ဘၣ်မုာ်အီၣ်စ့ကီးကၢ်ဖး အဃိဒီးတၢ်ဖံးတၢ်မၤလၢအလီၤလၢအတီ ဒ်သိးပမၤမုာ်မၤဝဲမၤဆံၣ်မၤဃုမုၢ်ဆ့ၣ်ကီးဟဲန့ၣ်, နဃးတၢ်အိၣ်ဒ်န့ၣ်လဲၣ် ကဲတၢ်မုာ်ကဲတၢ်လၢထီၣ်ပှဲၤထီၣ်ဒီးတကးဒီးက့ၤ, န့ၣ်ဘၣ်ဂၤဒီးတၢ်လီၢ်တၢ်ကျဲအိၣ်ဒီး ဆါအီၣ်ဂ့ၢ် ဟ့ၣ်လၤဂ့ၢ်ပှၤ, ပှၤဟဲကူၣ်န့ၢ်အတၢ်တနီၤ ပှၤဟဲ, အန့ၣ်ဂ့ၤဂ့ၤ တၢ်မ့ၢ်တိၢ်ဘၣ်န့ၣ် တမ့ၢ်တၢ်ညီဘၣ်, တၢ်အိၣ်မူမုၢ်ဆ့ၣ်ကီး တၢ်မၤမုာ်မၤဝဲန့ၣ်, တၢ်လီၢ်တၢ်ကျဲမ့ၢ်အိၣ်လၢ မုာ်အီၣ်စ့, ဘၣ်ဒီးဂၤတၢ်အိၣ်မ့ၢ်ဆူၣ်အတၢ်တစ့ ဖျါအီၣ်တၢ်တစ့န့ၣ် မ့ၢ်တၢ်ညီ ဒ်သိးခူၣ်လၢဝ့ၢ်န့ၣ် နတၢ်လီၢ်အိၣ်က့ၤဘၣ်ဘျီ အိၣ်ထဲဒၢး ဖးဒိၣ်ဖးလံၤဒီး အိၣ်ထဲကဒ့ၣ်အိၣ်ဒဲကမၣ်, အန့ၣ်န့ၣ် နကိးလၢတၢ်ဃၢတၢ်ဃီၤ တၢ်လီၢ်တၢ်ကျဲ စတကံၣ်ဂ့ၤန့ၣ် ဒ်သိးမၤယလဲၣ်ဒီးန့ၢ်ဘၣ်, စူၢ်တၢ်ဒီးအပှ့ၤဂ့ၤ, စူၢ်တၢ်ဒီးမံဒီးအပှ့ၤတအိၣ်, မၤတၢ်ဒီးမံဒီးအပှ့ၤတအိၣ်, ပှၤတဟံးပှၤတမၤ အန့ၣ်န့ၣ် တမ့ၢ်တၢ်ညီဒီးက့ၤဘၣ်, အန့ၣ်တၢ်အိၣ်မူမုၢ်ဆ့ၣ်ဂီၤဟါဒ်န့ၣ် မ့ၢ်လၢထီၣ်မ့ၢ်ပှဲၤထီၣ် မ့ၢ်အိၣ်စဲအိၣ်ဘၣ်ဒီးဂ့ၤလံ, ဘၣ်လီၤ, ပတလိၣ်လၢ အကအိၣ်စၢလုၢ်စၢပိရၤလဲၣ်, မၤ မ့ၢ်အိၣ်စ့အိၣ်စ့, မ့ၢ်ပတဲမံန့ၢ်အီၣ်ဝံၣ်, မ့ၢ်မုာ်အီၣ်ဝံၣ်န့ၣ်ဘၣ်လီၤ, ဂ့ၤကျါ, အန့ၣ်ဒီတမံၤဒီးန့ၣ်, ဒီတမံၤဒီးအံၤန့ၣ် တဲဒၣ် တၢ်လီၢ်တၢ်ကျဲလၢအဂ့ၤန့ၣ် လီၤဆီဝဲဒၣ်လၢတၢ်ဖံးတၢ်မၤ, တၢ်ဖံးတၢ်မၤဂ့ၤ စထၢနဖး တၢ်ဖံးတၢ်မၤဒ်သိး ဘၣ်နီၢ်နီၢ်မၤလိမၤဒိတၢ် ဖျိထီၣ် လၢကျိၣ်လၢစ့ မၤလိတၢ်လွံၢ်နံၣ်ယဲၢ်နံၣ် ဘၣ်နီၢ်နီၢ်ဃုနံၣ်နီၢ်အိၣ်, လွံၢ်နံၣ်ယဲၢ်နံၣ်ဒီး ဘၣ်နီၢ်ဃုနံၣ်နွံနံၣ်န့ၣ် ဂီၤ ပရိညာตรี ปริญญาโท ปริญญาเอก န့ၣ်ကဒီးတၢ်ဖံးတၢ်မၤ လၢထီၣ်ပှဲၤထီၣ် အန့ၣ်န့ၣ် ပကန့ၢ်ဘၣ်တၢ် စံးထီၣ်ပၢၢ်ကြၢး ပက การยกย่องเคารพนับถือ စံးထီၣ်ပၢၢ်ကြၢးကီး မုၢ်ဂီၤန့ၣ်ကီး စ့လိစ့လါ အန့ၣ်ကိညၣ်ဒံး ကိညၣ် အန့ၣ်စတဘၣ်ဂ့ၤကီး မ့ၢ်ယအိၣ်ဒီးခုၣ်ထီၣ်ဒီးစ့ မၤလိတုၤ မၤလိတၢ်လၢကျိၣ်လၢစ့ လၢဂီၤတၢ်ဆၢကတီၢ် ဒီးဖျိထီၣ်ဒီး လီၤဆီဒၣ်လၢတၢ်အိၣ်တၢ်ဆိးတီၢ်ခဲန့ၣ် တၢ်ကၠိတၢ်ဆါခုၣ်ထီၣ်အံၤန့ၣ် တမံၤဒီးမၤ တလၢထီၣ်တပှဲၤထီၣ်လၢ တၢ်တအိၣ်လၢ တၢ်ဖံးတအိၣ် တၢ်မၤတအိၣ် အန့ၣ်န့ၣ် တၢ်ကိးမံၤကိးကး အန့ၣ်ပမ့ၢ်န့ၢ်ဘၣ်တၢ်ဖံးတၢ်မၤ လၢအစ့လၢအဘၣ်ဒီး ကြၢးလၢဘိကန့ၢ်ဘၣ် တၢ်လၢထီၣ်ပှဲၤထီၣ်လၢကျိၣ်လၢစ့ရၣ်ဘၣ်. မ့ၢ်ပအိၣ်စ့ဆိစ့န့ၣ် လဲၤစ့န့ၣ် မုာ်လံ. ဘၣ်နီၢ်နီၢ်က့ၤမၤတၢ် ပကိးလၢတၢ်မၤပကစၢ်တၢ်ဒၣ်ဝဲ မၤတၢ်မၤအံၤပတၢ် မၤအံၤလၢထံကီၢ်တၢ်မၤဒီး မုာ်တကး ဂ့ၤတကး န့ၢ်ဘၣ်စ့ဂ့ၤတကး အကီအဆံးအကျၢၤအိၣ်တကး မၤတၢ်ဖံးတၢ်မၤလၢပကစၢ်တၢ်ဒၣ်ဝဲ ပကိး ธุรกิจส่วนตัว ဒီးဂ့ၤတကး တဘၣ်မၢအီၤ ပကိးလၢတဘၣ်ကနၣ် ပတၢ်ကတိၤနီတမံၤဘၣ်. ပှၤလၢပကစၢ်တၢ်ကတိၤ နာ်လီၤကစၢ် စူၢ်လီၤကစၢ် မၤတမုာ်မၤစၢ်လဲၣ်ဒီးမၤ လၢအမုာ်လၢအစ့လၢအဘၣ် ဒီးအမုာ်တကးဂ့ၤတကး ကွၢ်လၢအအိၣ်စ့ဆိစ့န့ၣ်ဘၣ်လံ. တဘၣ်ဆိကမိၣ်လၢပကန့ၢ်ကဲဘၣ်စထ့ကၠီပၤဖးဒိၣ်ဖးတုၤဘၣ်. ကွၢ်လၢအိၣ်မုာ်အိၣ်ခုၣ်အိၣ်စ့အိၣ်ဘၣ် အန့ၣ်ဂ့ၤနီၢ်ဂ့ၤ ပှၤလၢတအိၣ်စ့တအိၣ်ဘၣ်ဒီး လီၤနးလီၤကျံန့ၣ် ခုၣ်ထီၣ်ကလီၤန့ၣ်ဂ့ၤပှၤ အန့ၣ်န့ၣ် ပကိးလၢ တၢ်လၢအမုာ်လၢတၢ်အိၣ်တၢ်ဆိးထီၣ်ခဲအံၤနီၢ် ခီပညီပ စထၢနဖးဂ့ၤ တၢ်န့ၣ်အိၣ်ဒီးတၢ်ဖံးတၢ်မၤအိၣ်ဒီးတၢ် အဂၤ အိၣ်မူလၢအဂ့ၤလၢအလၢထီၣ်ပှဲၤထီၣ် အန့ၣ်ဒီးတမံၤဒီးန့ၣ် အန့ၣ်တမံၤ လၢအမုာ်တၢ်ထီၣ်ခဲအံၤ ဒီးတမံၤဒီးတဲဒၣ်တၢ်အိၣ်တၢ်ဆိးလၢဒၢလၢလီၢ် လၢဒၢလၢလီၢ်န့ၣ် ဃူဃူဖိးဖိးမုာ်မုာ်ခုၣ်ခုၣ် အိၣ်ဒီးတၢ်အဲၣ်တၢ်ကွံလၢ ပကိးလၢတၢ်အိၣ်လၢပကရၢၢ်ပူၤ လၢပထူပထံပူၤ မုာ် အန့ၣ်န့ၣ်ဂ့ၤကျါလံ ภาพ สถานภาพ မ့ၢ်အဂၤ สภาพครอบครัว ကီကီလၢမ့ၢ်တဲလၢယိၤတဲ ครอบครัวอบอุ่น နဂံၢ်ဂ့ၤဘါဂ့ၤဂ့ၤဂ့ၤ, နကျိၣ်ဒိၣ်စ့စွါဂ့ၤဂ့ၤ, နဒၢနလီၢ်တၢ်လီၢ်တၢ်ကျဲ အါဆံးအါဂ့ၤဂ့ၤ, နဒၢနလီၢ်န ครอบครัว မ့ၢ်တမုာ်တခုၣ်တဘၣ်လီၢ်ထဲတဘၣ်ဒီး မၤလဲၤတပူၤ ဝါလဲၤတပူၤ မၤတဲတကး မၤတဲတကး ဖိတဲတကး ဖိမုၣ်ကမၤတကး ဖိခွါတဲတကး အန့ၣ်န့ၣ် တမ့ၢ်တၢ်မုာ် နတၢ်အိၣ်ဆၢက့ၤတမုာ်ဘၣ်, တမုာ်နီတမံၤဧါ တၢ်တအိၣ်ဒၣ်က့ၤ မ်ဘၣ်ထးဘၣ်ကြၢးဘၣ်ဂ့ၤတဂ့ၤ ဘၣ်တဂ့ၤဘၣ်ဂ့ၤဂ့ၤနီၤ, မ့ၢ်ကနမ့ၢ်အဲၣ်လၢသးကွံလၢသး နနၢ်ပၢၢ်လၢသး ခီဖျိလၢသး အံးဆွဲလၢသး ကွၢ်ဆွဲလၢသး, မၤတကဲတကိးဒီးမၤကွၢ် ဝၤတကဲတကိးဒီး မၤကွၢ်ဖိမိၢ်ပၢ်, သးမံသးပှၢ်ဒီးအိၣ်ဒီးဖိလံၤအံးဆွဲကွၢ်ဆွဲ, အန့ၣ်တၢ်တမုာ်ဒီးမုာ်ထီၣ်န့ၣ်, တၢ်မုာ် ဝူတကူနီၣ် ဒ်သိးန ထူနထံဒၣ်ဝဲ အဲၣ်လၢသးကွံလၢသး ဒီပုၢ်ဝဲၢ် တကူၣ်လၢသးတညၣ်လၢသးဘၣ်, ဘၣ်ဘျီတခဲန့ၣ် ဒီပုၢ်ဝဲၢ်န့ၣ် ညၣ်လၢသးတၢ်လီၢ်တၢ်ကျဲ, ဒီပုၢ်ဝဲၢ်မ့ၢ်အါဂၤမိၢ်ပၢ်မ့ၢ် တအိၣ်လၢၤဘၣ်, ကူစါလီၤမ့ၢ်လီၤပျၢ်က့ၤဘျီလၢ ဘၣ်ဘျီ, အဝဲၢ်သကမၤန့ၢ်ခါ, အပုၢ်သကမၤန့ၢ်ကမံၤ, အန့ၣ်လီၢ်အန့ၣ်တီ ညၣ်လီၤသးဘၣ်ဘျီ, ပမ့ၢ်ကနၣ်ဒီးလၢတၢ်ကစီၣ်ဘၣ်ဘျီ ဒီပုၢ်ဝဲၢ်န့ၣ် ညၣ်လီၤသးတၢ်လီၢ်တၢ်ကျဲ, ညၣ်လီၤသးတၢ်ဃၢတၢ်ဃီၤ, ทรัพย์สมบัติလၢအမိၢ်ပၢ်တၢ်အိၣ်, တုၤလၢ မၤနးလၢသး မၤချံလၢသး တုၤလၢမၤသံလၢသးန့ၣ်အိၣ်န့ၣ်, အန့ၣ်န့ၣ် မ့ၢ်တအိၣ်ဘၣ်န့ၣ် ဂ့ၤကျါလံ, အဲၣ်လၢသးကွံလၢသးလဲၤခါလဲၣ် လၢကြၢးဘၣ်တၢ်ဘၣ်နီၤလၢသး တိစၢၤမၤစၢၤ မၤစကံၢ်မၤစကီအီၣ်စကီ, အန့ၣ်န့ၣ် နครอบครัวမ့ၢ်နီၤ လၢဒၢလၢလီၢ်မ့ၢ်မုာ်န့ၣ်နီၤ မ့ၢ်မုာ်န့ၣ် ယကဲတၢ်မုာ်ဘၣ်ကီ, တၢ်လၢတကိၢ်ထိၣ်, တကထိၣ်, လၢတခိၣ်ဆိတကထၢၣ်, အန့ၣ်တၢ်မုာ်, တၢ်မုာ်လၢတခိၣ်ကထၢၣ်, ခံကကထၢၣ်န့ၣ်, အတဲလၢပူၤကွံာ်မဲာ်ကွၢ်, ပူၤကွံာ်မဲာ်ကွၢ်န့ၣ် ခီပညီဝဲဒၣ်လၢ အထီန့ၢ်က့ၤလၢတၢ်ထီၣ်ခဲတကဲး ထီန့ၢ်က့ၤလၢတၢ်ခဲတကဲး, အဆဲးဖးထီၣ်ဝဲဒၣ်ဒ်အံၤ, အံၤခါန့ၣ် ကလဲၤလၢ တၢ်လၢပူၤကွံာ်မဲာ်ကွၢ်န့ၣ် လဲၤလၢသူၣ်လၢသးဘၣ်, လဲၤလၢသူၣ်လၢသးဘၣ်, ဒ်သိးလၢ သူၣ်ကဖှဲးသးကဖှီၣ် သူၣ်မုာ်သး ซาบซึ้งสุขใจ န့ၣ်လၢသူၣ်လၢသး, ခီပညီ တဆိကမိၣ်တၢ်အါဘၣ်, တခရံာ်ဘၣ် တဆိကမိၣ်တၢ်ရၢ တၢ်ဆိကမိၣ်ဆိကမိၣ်လၢ အဂၤစူၤက့ၤ, တၢ်ဆိကမိၣ်စူၤက့ၤ တၢ်ဆိကမိၣ်လဲၤက့ၤတအိၣ်ဘၣ်, ခီပညီသူၣ်ကျၢၤသးကျၢၤန့ၣ် သူၣ်ကျၢၤသးကျၢၤ, လီၤဆီဝဲဒၣ်ပသူၣ်ပသးန့ၣ် ဆံးဆံးကျၢၤကျၢၤအိၣ်ဒီးတၢ်စူၢ်တၢ်နာ်တမံၤဒီးတမံၤ ဒ်သိးတၢ်ဘူၣ်တၢ်ဘါန့ၣ်, သူၣ်သးအိၣ်ဒီးတၢ်ဘူၣ်တၢ်ဘါဧၢ, မုာ်သူၣ်မုာ်သး နၢ်ဟူတၢ်သိၣ် နၢ်ဟူတၢ်သီ န့ၢ်မၤဘူၣ်န့ၢ်မၤဘါ, ဒ်သိးမုၢ်ဂၤဖါတံၢ်ဖံဖုပုၢ်ဝဲၢ်လၢလာ်လၢထါ လၢအိၣ်ဒီးတၢ်ဘူၣ်တၢ်ဘါ တမံၤဂ့ၤတကးဂ့ၤ, မုာ်မုာ်ခုၣ်ခုၣ်န့ၣ်နီၤ အဲၣ်လၢသးကွံလၢသးဧၢ, တၢ်မုာ်တၢ်ခုၣ်တဲနံၤကီၢ်ကး, မဲာ်နံၤအိၣ်မဲာ်အ့အိၣ်, အန့ၣ်န့ၣ်, အန့ၣ်တမံၤမ့ၢ်အိၣ်န့ၣ်ဂ့ၤလံ, တၢ်နီၢ်နီၢ်ဒီးတၢ်စူၢ်တအိၣ်တၢ်နာ်တအိၣ်, တစူၢ်လၢသးတနာ်လၢသး, တကနၣ်တၢ်သိၣ် တကနၣ်တၢ်သီ အနၢ်တခါပၢ်တမ့ၢ်တၢ်မုာ်ဘၣ်, အန့ၣ်ဒီးတမံၤ ဒီးတမံၤဒီးတဲဒၣ် လီၤဆီဝဲဒၣ်လၢပတၢ်အိၣ်မူလၢ ပကိး တၢ်ပှဲၤသူၣ်တၢ်ပှဲၤသး ပအိၣ်ဒီးတၢ်ဆံးတၢ်ကျၢၤ လၢတၢ်ဂ့ၤတၢ်ဘၣ် လီၤဆီဝဲဒၣ်တၢ်လိၤတၢ်တီလၢ ပမၤမုာ်မၤဝဲအိၣ်ဒီးတၢ်လိၤတၢ်တီန့ၣ် ပတဘၣ်ကူၣ်ပဘၣ်လီတၢ်ဘၣ်. နတအိၣ်ဒီးတၢ်ကူၣ်တၢ်လီဘၣ်. အန့ၣ်တၢ်မုာ်ဒီး တမံၤဒီးလၢပ အဂၤ ပကိးတၢ်ဟူးတၢ်ဂဲၤစကဲစဝးလၢအမုာ်လၢအခုၣ်လၢ အိၣ်ဒီးတၢ်လိၤတၢ်တီ သူၣ်ပှဲၤသးပှဲၤ သူၣ်ကဖှဲးသးကဖှီၣ် ความภาคภูมิใจအိၣ် လၢပမၤတၢ်မံၤဂ့ၤကၢ်ဂ့ၤ ပတၢ်လၢထီၣ်ပှဲၤထီၣ်လံ. ပတၢ်အိၣ်မူ မုၢ်ဆ့ၣ်ဂီၤဟါ အိၣ်ဒီးတၢ်ကဆှဲတၢ်ကဆှီ ဒီးတမံၤဒီးန့ၣ် ပမ့ၢ်ဆိကမိၣ်လၢ ပတၢ်အိၣ်မူန့ၣ် အကဲဘျုးကဲဖှိၣ် ပမၤဘျုးမၤဖှိၣ်တၢ်လၢအပူၤကွံာ် တခဲန့ၣ်ဧၢ ပအိၣ်ဒီးပလူၢ်စ့လူၢ်ဟးဂ့ၤဂ့ၤ အိၣ်ဒီးပ ဖိပလံၤ စံးထီၣ်ပှၤပကြၢးပှၤဖးကဲပှၤ ထံၣ်ပှၤလၢအဂ့ၤ ဒ်သိးပှၤလၢ ပကလဲၤလၢပကဲလၢဖံလၢဖုဘၣ်ခီ လၢမိၢ်လၢပၢ်လၢဖံလၢဖုလၢသရၣ်သမါ ပမၤဖးတၢ်က့ၤလၢအပူၤကွံာ်န့ၣ် တခဲန့ၣ် ဒ်သိး ပန့ၢ်အီၣ်ဘၣ်က့ၤအသးန့ၣ် ပန့ၢ်အီၣ်ဘၣ်က့ၤအသး ပတဘၣ်မၤလၢၤဘၣ် ဒ်သိးလၢအတိခိၣ်ကးလၢ ပအိၣ်ဘှံးအိၣ်သါက့ၤ န့ၢ်က့ၤအဘျုး န့ၢ်က့ၤအဖှိၣ် န့ၢ်ဘၣ်တၢ်စံးထီၣ်ပကြၢးက့ၤ န့ၣ်ဒီး ပှဲၤသူၣ်ပှဲၤသး မုာ်သူၣ်မုာ်သး လၢထီၣ်ပှဲၤထီၣ်လံ ဒ်သိးတၢ်စူၢ်တၢ်ဖျါ ပစူၢ်ဘၣ်လၢညါန့ၣ် တီၢ်ခဲန့ၣ် ပတၢ်ဖးဒိၣ်ဖးထီလံ န့ၢ်အီၣ်ဘၣ်က့ၤအသးလီၤ ခီအီၣ်က့ၤအသး အံးဆွဲကွၢ်ဆွဲက့ၤဒိၣ်ဒိၣ်ဆံးဆံး အန့ၣ်တၢ်မၤဖးလၢညါလံ. ပှဲၤစူၢ်ပှဲၤသး မုာ်စူၢ်မုာ်သး ဆိကမိၣ်ဒၣ် လဲၤကလဲၤဒီး မုာ်ကီၢ်စးလီၤ. မ့မ့ၢ်ဒ်သိး ပကဲ ပှၤကညီလၢအမၤတၢ်လၢစကၤန့ၣ် ပှၤကညီကစံၣ်လံ ကစံၣ်ဝံၤဒီး တဘၣ်ကိၢ်ဘၣ်ဂီၤလၢၤ ဘၣ်ကစံၣ်လံဒီး ဘၣ်မံဒံး ဘၣ်မၤဒံး ဘၣ်စူၢ်လီၤတၢ်လၢစီဒံး အဝဲပစူၢ်ဖးလီၤကၠီဒီလံဒီး အီၣ်ဘၣ်က့ၤအသးတကးလီၤ ခီအီၣ်က့ၤ တဘၣ်ဖံးတဘၣ်မၤနီတမံၤလၢၤ အန့ၣ် အပူၤကွံာ်မဲာ်ကွၢ်လံ အန့ၣ်ဒီးတမံၤ ဃီဃီဒီးတၢ်ကီတၢ်ခဲတအိၣ်ဘၣ် ဖိလံၤ လၢ လုၢ်ဒိၣ်ကွၢ်ကဲအီၤဒီး တဘၣ်မၤယၤတၢ်နီတမံၤလၢၤ မၤဂ့ၤဒၣ်ဝဲ အံးဆွဲက့ၤဝဲ ကွၢ်ဆွဲက့ၤဝဲ လဲၤလၢတဘၣ်ကိၢ် ဘၣ်စူၢ်ကိၢ်သးကိၢ်လၢၤဘၣ် ဘၣ်ဘျီအိၣ်ဂ့ၤထဲ ပၢ်မၢလၢပ ကဲပၢ် သရၣ်သမါ လီၤကကဲက့ၤ ที่ปรึกษา အဃိဒီးစူၢ်ပှဲၤသးပှဲၤ တဘၣ်ကိၢ်ဘၣ်ဂီၤ တၢ်စံၣ်ကီးတၢ်သ့ၣ်ညါလၢ အဂၤဒီးအိၣ်ဂ့ၤလၢပကဘၣ်ဟ့ၣ်လီၤက့ၤပှၤ ဟ့ၣ်လီၤက့ၤဖိဟ့ၣ်လီၤက့ၤလံၤ မ့ၢ်စ့မ့ၢ်ဘၣ်တၢ်ဆၢကတီၢ်အိၣ်ဒီးဟ့ၣ်လီၤက့ၤ ထုကၠူနဲၣ်ကျဲက့ၤတၢ် ကဲလၢတၢ်ထုကၠူနဲၣ်ကျဲ အဃိဒီး စူၢ်ဆူၣ်သးဆူၣ် ပစူၢ်ဆူၣ်သးဆူၣ် တမ့ၢ်ဂံၢ် လီၤဆီဒၣ်ပစူၢ်ဆူၣ်သးဆူၣ်ဂံၢ်ဝဲလၢအဆံးအကျၢၤ တဘၣ်ကိၢ်ဘၣ်ဂီၤ တစူၢ်စၢ်သးစၢ်လၢနီတမံၤနီတစဲးဘၣ် အန့ၣ် အပူၤကွံာ် ဒီးတမံၤဃီပကတဲဒၣ်လၢ စူၢ်ဟိသးဟိ โล่งอกโล่งใจ အန့ၣ်လၢတၢ်ဂ့ၤတၢ်ဘၣ်လၢပမၤလၢညါ တၢ်ဘူၣ်တၢ်ဘါ တဲတဲ ကီမံၤကီညါ ဘၣ်မၤဖးအီၤ ဖိဒံဖိသၣ်န့ၣ် ဘၣ်မၤဖးတၢ်ဂ့ၤတၢ်ဘၣ်တၢ်ဘူၣ်တၢ်ဘါ တုၤလၢသးပှၢ်ဘျီဒီး တၢ်ဘူၣ်တၢ်ဘါဆိကမိၣ်ဂၤဧၢ လၢပမၤဘူၣ်တၢ်ဆိကမိၣ် ထံၣ်ထဲတၢ်ဘူၣ်န့ၣ် ထံၣ်ထဲတၢ်ဂ့ၤန့ၣ် မုာ် တမ့ၢ်ဆိကမိၣ်ဂ့ၤတၢ်လၢခံပၤဒီး အိၣ်ထဲတၢ်ဒဲးဘူၣ် အိၣ်ထဲတၢ်ဒဲးဘး အိၣ်ထဲတၢ်အၢ အိၣ်ထဲတၢ်သီ အိၣ်ထဲတၢ်တမုာ်တခုၣ် တမ့ၢ်ဘၣ်. အန့ၣ် တၢ်ကိးမံၤကိးကး ပမ့ၢ်မၢလၢ ပတိၢ်နီၣ် တၢ်မုာ်ဆူၣ်မုာ်သးလၢသးပှၢ်ခါဒီးခီပညီ ပဆိကမိၣ်ခဲလၢာ်ဒီး မၤထဲတၢ်ဂ့ၤ Be sure to register your copy of SAM at www.spatialaudio.com. You'll feel warm and squishy inside once you do. အန့ၣ်ဂ့ၤကတၢၢ်တုၤ အန့ၣ်တၢ်အိၣ်မူလၢအကဲဘျုးလၢအဂ့ၤ လၢပတၢ်အိၣ်မူလၢ လၢထီၣ်ပှဲၤထီၣ်ခံထၢ မ့မ့ၢ်လၢဆၢကထၢခါန့ၣ်န့ၣ် အကဲလၢတၢ်လၢအထီနီၣ်ဂ့ၤလီၤတၢ် မူခီန့ၣ် တၢ်မဲာ်ကွၢ်နီၤ ပမဲာ်ကွၢ်လၢပကွၢ်ထီၣ်ခဲအံၤ ခံကထၢန့ၣ် အပူၤကွံာ်မဲာ်ကွၢ် ပူၤကွံာ်မဲာ်ကွၢ် မ့ၢ်ဒီး အပူၤအဂၤဒ်က့ၤ မၤဒီး အံၤကထၢန့ၣ်ထီနီၣ်ဂ့ၤတၢ်မဲာ်ကွၢ်ဒီး ထီထုး အိၣ်လၢတၢ်တီလိၤ ထီ လၢတၢ်ပူၤကွံာ်တၢ်မဲာ်ကွၢ်လၢ ဆၢကထၢန့ၣ်န့ၣ် ပကိးလၢအကဲဘျုးကဲဖှိၣ်နီၢ်ကီၢ် လၢအကတၢၢ် တၢ်ကမၤအသးဒ်လဲၣ်ကလဲၣ် စူၢ်တကိၢ်သးတကိၢ် စူၢ်ကဘၣ်ဂီၤသးတဘၣ်ဂီၤနီတမံၤလၢၤဘၣ်. ခီပညီစူၢ်ကျၢၤသးကျၢၤမုၢ်လၢ် စူၢ်ကျၢၤသးကျၢၤ လၢထီၣ်ပှဲၤထီၣ် ပကတဲအၢပှၤဒီးတဘၣ်နီတမံၤ ပကစၢၤပကြၢးဒီးတစူၢ်ကလဲၤသးကဝီၤနီတမံၤလၢၤဘၣ် ယမၣ်ထုမၣ်တၢ်နီတမံၤလၢၤ ပတတဲပှၤ ပတပကြၢးပှၤ ပကဒုးဒွဲၣ်ပှၤ အညီန့ၣ် ပစူၢ်သးန့ၣ်ဒီး ခီပညီ တသးအုးတၢ်လၢၤဘၣ်န့ၣ် တသးအုးလၢၤ မ့ၢ်ဘၣ် ပကတဲပှၤဒ်လဲၣ်ကလဲၣ်ဒၣ်ဝဲ ခီပညီဝဲဒၣ်ပစူၢ်ထီသးထီလံ စူၢ်ထီသးထီ တၢ်ကိးမံၤကိးကးလၢ ပမၤဖးဘၣ် စူၢ်ကပှဲၤလၢာ် သးကဖီလၢာ် စူၢ်မုာ်သးမုာ် တၢ်ကီတၢ်ခဲ တၢ်နီၢ်စူၢ်တၢ်နာ်သး သရၣ်က့ၤလၢဆွ့ သ့ၣ်ညါလၢဆွ့ နၢ်ပၢၢ်လၢဆွ့ รู้เท่ารู้ทัน လၢဆွ့ လီၤဆီဝဲဒၣ်လၢတၢ်ခုၣ်ထီၣ်လၢဟီၣ်ခိၣ်ချၢတမံၤ တမံၤတမံၤတကးတကး မ့ၢ်ပှၤကူပှၤကညီတၢ်အိၣ်မူဧါ မ့ၢ်တၢ်ဖိဃံဖိဃာ်တၢ်အိၣ်မူ အတၢ်ဟူးတၢ်ဂဲၤ ဒ်သိးကလံၤစိးဂီၤကမၤသးဒ်လဲၣ် မိၢ်ကညီပနၢ်ပၢၢ်တၢ်န့ၣ် ပကိးတၢ်နၢ်ပၢၢ်တၢ် ပကိးလၢနၢ်ပၢၢ်တၢ် မဲာ်ပၢၢ်စးဖျိ အန့ၣ်နမ့ၢ်မၤနသးတုၤလၢ မ့ၢ်ဒၣ်တၢ်အိၣ်တၢ်ဆိးန့ၣ် တခဲအံၤန့ၣ် ပှၤလၢကမၤန့ၣ် ကမ့ၢ်မၤဝဲဒၣ်အၢတၢ် အတခိၣ်ကထၢခါဒီးခံကထၢန့ၣ် မ့ၢ်န့ၣ်လီၤက့ၤလီၤ သၢကထၢခါန့ၣ်အိၣ်စှၤစှၤ မ့ၢ်အိၣ်န့ၣ်တဂ့ၤ တုၤပကိးလၢတကဲဘုဒီးဟီၣ်ခိၣ်ချၢလၢၤဘၣ်န့ၣ် ဆူးစါတကဲဘုဒီးဟီၣ်ခိၣ်ချၢလၢၤ ဆူးစါတကလ့ကဝီၤလၢၤဘၣ် အိၣ်ဒီးတၢ်နၢ်ပၢၢ်တၢ်ခီဖျိ တၢ်မဲာ်ပၢၢ်တၢ်စးဖျိ ကိးမံၤကိးကၢ်ဖးလံ တၢ်ကိၢ်တၢ်ဂၢၢ် တၢ်ဂၢၢ်ဆီကလဲၤအသးဒ်လဲၣ်ကလဲၣ် အတဘၣ်ထံးဘၣ်တိၢ် တဘၣ်ကီဘၣ်ခဲ တဘၣ်ဆိကမိၣ်နၢနီတမံၤလၢၤဘၣ်. အန့ၣ်တၢ်အိၣ်တၢ်ဆိးလၢပခုထီၣ်ကဲပှၤကညီလၢပမုာ်ပတၢ်အိၣ်မူဆ့ၣ်ကဟါန့ၣ် ကိးလၢဂၤန့ၣ်ဆိကမိၣ် ပကမၤတၢ် ပကမၤဒ်လဲၣ်ကလဲၣ်လၢကကဲဘျုး ကဲဘျုးဒီးကစၢ်အဂီၢ်ဒီးပကဃုအဂီၢ် တၢ်လၢပမၤတၢ်တမံၤဂ့ၤကဂ့ၤလၢအကဲဘျုး ဒီးပတၢ်အိၣ်မူလၢအဂ့ၤကတၢၢ်ထူၣ်န့ၣ် အကဲဘျုးမ့ၢ်ကလၢအကျဲကျဲလၢအဂ့ၤ လဲၤကျဲလၢအဂ့ၤလၢခီဒီး ကဲဘျုးကဲဖှိၣ်ဒီးလၢပှၤလၢအိၣ်စကံးစကိး ပှၤကညီတၢ်န့ၢ်ဘၣ် ပဆိကမိၣ်လၢတၢ်န့ၢ်ဘၣ်လၢ အကန့ၢ်ဘၣ်စ့ၢ်ကီး တၢ်န့ၢ်ဘၣ် ပမ့ၢ်တဲလၢတၢ်န့ၢ်ဘၣ်န့ၣ် ကိးလၢဂၤန့ၣ် ပစးလီၤတၢ်န့ၢ်ဘၣ်လၢအဂ့ၤကိးဂၤအီၤ တၢ်န့ၢ်ဘၣ်နဂၤလၢစးလီၤတၢ်န့ၢ်ဘၣ်လၢအအၢအသီလၢ အတလၢထီၣ်ပှဲၤဒီးစးလီၤနီတဂၤ စးလီၤလၢအလၢထီၣ်ပှဲၤဒီးစးလီၤလၢအန့ၢ်ဘၣ်လၢအဂ့ၤကိးဂၤ ဒီးပကဃၢၤဒီးကိးလၢဂၤဒီးပစးလီၤဒ်န့ၣ်ကိးဂၤ အန့ၣ် ပန့ၢ်ဘၣ်တၢ်အဂ့ၤန့ၣ် ပဆိကမိၣ်လၢပကဃၢၤန့ၣ် ကန့ၢ်ဘၣ်တၢ်အဂ့ၤက့ၤ တၢ်အိၣ်မူတၢ်ဖံးတၢ်မၤတၢ်ဟူးတၢ်ဂဲၤကိးမံၤကိးကၢ်ဟ့ၣ်လၢ ပကန့ၢ်ဘၣ်တၢ်ဂ့ၤစ့ၢ်ကီး ပန့ၢ်ဘၣ်ပကဃၢၤကန့ၢ်ဘၣ် နဂၤမၤလဲၣ်နဂၤန့ၢ် လီၤဘၣ်ဂၤမၤဂၤန့ၢ် မ့ၢ်နမ့ၢ်န့ၢ်ဘၣ် ပမၤတၢ်မံၤဂ့ၤကခဲနီၤ ပမ့ၢ်န့ၢ်ဘၣ်နီၤ ပဆိကမိၣ်ပကန့ၢ်ဘၣ်လၢအဂ့ၤ ဒီးတဘၣ်ကိၢ်ဘၣ်ဂီၤပကဃၢၤဘၣ် ပကဃၢၤကန့ၢ်ဘၣ်ဝဲလၢအဂ့ၤက့ၤ အန့ၣ်န့ၣ် တၢ်အိၣ်မူစ့ၢ်ကီး တၢ်အိၣ်စကံးစ့ၢ်ကီးလၢဟီၣ်ခိၣ်ချၢဘ့ၣ်ညါန့ၣ် လၢအကမုာ်ကခုၣ် အကမုာ်ကခုၣ်ဝဲ အန့ၣ်တၢ်အိၣ်မူ တၢ်မၤ တဂၤတဂၤဒီးဆိကမိၣ်လီၤကွံာ် ပတၢ်အိၣ်မူဒၣ်ဝဲ ဒ်သိးပှၤညီနီၤ တဂၤတဂၤအံၤ ဘၣ်နီၢ်နီၢ်တခဲန့ၣ် ပနံၣ်ပလါန့ၣ် အါအါနီၢ်က့ 30 ဂၤတဂၤတခဲနီၤ 20 န့ၣ် ကနၣ်ဝဲကအိၣ်က 20 က့က့အီၤ 20, 30, 40, 50, 60 ဘၣ်ဂၤတုၤလၢ 70 လံ ယဆိကမိၣ်က့ၤကွၢ် လၢအပူၤကွံာ် ဆိကမိၣ်ထီၣ်တၢ်ဒီးမုာ်ဆူၣ်မုာ်သး ဘၣ်နီၢ်နီၢ် တၢ်လၢအပူၤကွံာ်ဆိကမိၣ်ဒီး အနးစး အကဲတၢ် ပကိးလၢ တၢ်တမုာ်သးဘၣ်အိၣ် အိၣ်တနီၤ အိၣ်တနီၤ မ့ၢ်တၢ်လၢအပူၤကွံာ်ဒီးမၤတသ့လၢၤဘၣ် မ့ၢ်တၢ်ပူၤကွံာ်မၤတသ့လၢၤ အိၣ်လၢပကဘၣ်မၤဂ့ၤဂၤ မၤဂ့ၤဂၤ မၤတၢ်ထီၣ်ခဲအံၤ ဆိကမိၣ်လၢအချုးဒံးကီၢ်ကး အတချုးစှၤဘၣ် တချုးအါဘၣ်ဒီးချုးစှၤ တချုးဒိၣ်ဘၣ်ဒီးချုးဆံး ပမၤတၢ်ဒဲးဘးရးဒီး ပနီၣ်ဘၣ်ဂ့ၤလၢပသး ပနၢ်ဟူဂ့ၤ တၢ်သိၣ်တၢ်သီသ့ၣ်ညါဂ့ၤအီၤ မၤသးဒ်အံၤ ဆူညါပၢ်န့ၣ် ပကတိၢ်နီၣ်ဒံးလီၤ တၢ်တီၢ်ခဲအံၤ တန့ၢ်မၤဘူၣ်မၤဘါမ့ၢ်တၢ်ညီလၢအပူၤကွံာ် တန့ၢ်မၤမ့ၢ်တၢ်ဂ့ၤညီ တီၢ်ခဲအံၤမၤ ဘီၣ်က့ၤဧါ ပှၤက့ၤဧါမၤ မ့ၢ်ဘီၣ်ဒီး ခီပညီ အကမၤန့ၢ်ရၤတကဲဒံး မ့ၢ်ပှၤနီၢ်ကစီၣ်လံဒီးကမၤဒီး တန့ၢ်နီတကန့ၢ်ကီတကဲ ကိးညါညါတအိၣ်နီတမံၤဒံးဘၣ်အီၤ တအိၣ်နီတမံၤဒီးဆူညါပၢ်ဒီး တၢ်လၢပူၤကွံာ်မ့ၢ်ကွၢ်ဆူထးပၢ်န့ၣ် နကတိၢ်နီၣ်ဒ်လဲၣ်ကလီၤ. အန့ၣ်ပတိစၢၤနၤတသ့ဒီး တိစၢၤနၤတသ့ ကစၢ်လၢဘၣ်တိစၢၤလီၤကစၢ်ဒၣ်ဝဲလီၤ တဂၤတဂၤတိစၢၤလီၤ တဂၤဂၤဘၣ်တိစၢၤလီၤကစၢ် အိ ယဖိရး ယဖိရး ယလံၤရး ယဂိမီၢ်ရး ယစကီးရး အန့ၣ်ခါန့ၣ် တိစၢၤနၤသ့တကးယီၤ သ့လၢတၢ်ဘ့ၣ်ခိၣ် တၢ်တီၢ်ခဲအံၤလီၤ. တိစၢၤနၤသ့ နဆိးက့သၢနၤလၢတၢ်ကၠူတၢ် တၢ်ကၠူလီၢ်တၢ်ဆါလီၢ် နကျိာ်တအိၣ် နစ့တအိၣ် တၢ်အီၣ်တအိၣ် ပှ့ၤနၤအီၣ်ထုထု လၢထီၣ်ပှဲၤထီၣ်လၢတၢ်တီၢ်ခဲအံၤ ဘီၣ်စိဂ့ၤ အန့ၣ်တိစၢၤနၤသ့ နဖိအါမ့ၢ်ရံအါ မ့ၢ်လၢနတၢ်အိၣ်လၢဒၢလိာ်ဒၢဒိၣ်လီၢ်ခံ, မ့ၢ်လိၣ်မ့ၢ်လါတၢ်လဲၤတၢ်က့ၤ လဲၤထီၣ်ပှဲၤထီၣ်, မ့မ့ၢ်လၢတၢ်လၢဆူၣ်လၢစးအခါ, တၢ်ဘူၣ်တၢ်ဘါအခါ, တၢ်လၢနကတိၢ်နီၣ်ဆူမဲာ်ညါနၤက့န့ၣ် နဖိပှဲၤဂၤလီၤ ကက့ၤဖီၣ်နခံနီတဂၤ, နဒၢပှဲၤဖျၢၣ်ဒီး နက့ၤဆီၣ်တစ့နီတမံၤ, နလိၣ်ပှဲၤဆိလီၤ နတၢ်လီၢ်လဲၢ်ဆံလဲၢ်လီၤ, က့ၤတဂၤ, ပှၤလၢအဖီၣ်အလဲၤန့ၣ်ကျဲန့ၣ် အိၣ်လၢတၢ်ဘူၣ်တၢ်ဘါခဲလၢာ်လီၤ. ဘါဖှၣ်ဒ်န့ၣ် ဘါခရံာ်ဒ်န့ၣ် လီၤဆီဒၣ်လၢတၢ်စူၢ်တၢ်နာ်တမံၤတမံၤ, ဆိကမိၣ်လၢတၢ်ဆူအန့ၣ်ပၢ်န့ၣ်တစၢ်ဃီခဲလၢာ်, တၢ်ဘူၣ်တၢ်ဘါတမံၤဂ့ၤဒီး တစၢ်ဃီက့ၤ, ဘါဖှၣ်နက့ၤဆီၣ်နတၢ်လီၢ်တၢ်ကျဲဆူပျုၤပှဲၤဂၤလီၤ, ဘါခရံာ်နက့ၤဆီၣ်နဒၢနလီၢ်ဒိၣ်ဒိၣ် တနီတဂၤဘၣ်က့ၤဒီး ဖးက့ၤခဲလၢာ်, အန့ၣ်တစၢ်ဃီခဲလၢာ်, တၢ်ဂ့ၤဒီးတၢ်အၢ တၢ်ဘူၣ်တၢ်ဘါကိးမံၤကိးကၢ်န့ၣ် ဆိၣ်လၢ မၤတၢ်ဂ့ၤပြၤတၢ်အၢကိးလၢကၢ်အီၤ, အအုဘၣ်နီၤ ဖးဒိၣ်ဖးထီ, အန့ၣ်န့ၣ် တၢ်ကိးမံၤကိးကၢ်န့ၣ် အအိၣ်လီၤဒ်န့ၣ်လီၤ. အန့ၣ်တၢ်ပဘါဖုစနီၤဒီး ပဘါကွၢ်လၢတၢ်အိၣ်မူမုၢ်ဆ့ၣ်ကီးဟါ, မ့ၢ်ဒ်ဒီးတၢ်တီၢ်ခဲနီၤ ပကိးလၢ ปัจจุบัน တၢ်တီၢ်ခဲ ပမၤဒ်လဲၣ်ဒီး အဂၤ ပမၤတၢ်လၢလၢထီၣ်ပှဲၤထီၣ်, လၢထီၣ်ပှဲၤထီၣ်လၢအမုာ်မုာ်ခုၣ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 ်လၢလၢလၢပှဲၤပှဲၤ, အန့ၣ်လဲၤခါလဲၣ်လၢတ မၤဒ်ဒီးမၤ, မၤချုးဒီးမၤ, မၤကဘဲကဘဲကယီကယီ, လၢအမုာ်လၢအခုၣ်, အန့ၣ်တၢ်အိၣ်မူကမုာ်ဝဲဒၣ် တၢ်ခိၣ်တၢ်ဃၢကမၤသးဒ်လဲၣ်ဒၣ်ဝဲ နမ့ၢ် ကိးလၢဂၤန့ၣ်ဒီး ပစးလီၤတၢ်မုာ်တၢ်ခုၣ် လၢတၢ်မုာ်တၢ်ခုၣ်လၢပအိၣ်စကံးစကီးန့ၣ် ပမ့ၢ်အိၣ်ဒီးတၢ်ဘူၣ်တၢ်ဘါန့ၣ် ပမ့ၢ်အိၣ်ဒီးတၢ်စိာ်တၢ်စီၤ အိၣ်ဒီးတၢ်ဂ့ၢ်တၢ်ဂ့ၢ် အကဲတၢ်ကြီဃာ် မ့ၢ်လၢပအိၣ်ဒီးတၢ်ဃူတၢ်ဖိးတၢ်မုာ်အိၣ်ဒီးပှၤရၣ် ပမ့ၢ်တအိၣ်ဒီးတၢ်ဘူၣ်တၢ်ဘါဘၣ်နီၤ, ပမ့ၢ်တအိၣ်ဒီးတၢ်စိာ်တၢ်စီၤဘၣ်, တဂၤဂၤဒီးက ဆိမိၣ်ဆိကမိၣ် တဂၤဂၤဒီးဖံးမၤ တၢ်ဟူးတၢ်ဂဲၤစကဲစဝးဒၣ်ဝဲတဂၤတဂၤ, အန့ၣ်တၢ်ဃူတၢ်ဖိးမ့ၢ်တအိၣ်ဘၣ်န့ၣ် တၢ်မုာ်တဂၤလီၤရၣ်, ဘၣ်မနုၤတၢ်မုာ်အမုာ်, တၢ်မုာ်ဒီး ပမုာ်တကစၢ်တဂၤ ဒီးတၢ်မုာ်စ့ၢ်ကီးန့ၣ် အလီၤလီၤဆီလီၤစး တၢ်မုာ်ဒီး နဆိကမိၣ်ဒီး နတၢ်မုာ်ဒၣ်ဝဲဂၤ ความสุขส่วนตัว တၢ်မုာ်တကစၢ်တဂၤနီၤ, အမုာ်တကစၢ်ယံၤ, မ့ၢ်ဒ်ဒီး အတမုာ်လဲၢ်မုာ်ထီဘၣ်, အမုာ်ဒၣ်ဝဲတဂၤ, ပမ့ၢ်မုာ်စကံးစမုာ်စ့ၢ်ကီး ဒ်သိးလၢပမၤဘူၣ်တၢ် ဒ်သိးပတဲမၤဘူၣ်တၢ်, စကံးစကီးပြီပြီ မၤတၢ်ဖံးတၢ် န့ၢ်ဘၣ်တၢ်လၢထီၣ်တၢ်ပှဲၤထီၣ်လၢဇံၣ်လၢဃီအဂီၢ်, လၢဘီလၢမုၢ်အဂီၢ်န့ၣ် အတကဲတၢ်မုာ်စ့ၢ်ကီး, ပကမၤဒ်လဲၣ်ကလီၤ, မ့ၢ်ဒ်ဒီးပစးလီၤ ပစးလီၤခံကၢ်လၢ ကိးလၢဂၤဒီးပစးလီၤတၢ် ပကစၢ်န့ၣ် ပဂံၢ်ဂ့ၤဘါဂ့ၤ, တၢ်အိၣ်တၢ်ဆိးလၢပကစၢ်အဂီၢ်န့ၣ်လီၤ, တဂၤတဂၤဒီး မုာ် မုာ်ဆူၣ်မုာ်ဆါဆူၣ်မုာ်ဆါမုာ်, ဘ့ၣ်မုာ်ဆါဖှံ အိၣ်ဆူၣ်အိၣ်ချ့, တၢ်ကၠူတၢ်ဆါတအိၣ်ဘၣ်န့ၣ် ကဲတၢ်မုာ်တုၤလံ, တခံကၢ်ဒီး တၢ်မုာ်တုၤ မ့မ့ၢ်တၢ်မုာ်လၢပကစၢ်အဂီၢ်န့ၣ် တဂၤတဂၤန့ၣ် ความสุขส่วนตัว န့ၣ် ပကိးလၢ สุขกาย ဒီး สุขใจ မုာ်ဆူၣ်မုာ်ဆါ မုာ်ဘ့ၣ်မုာ်ကု ဂ့ၤဂ့ၤဘၣ်ဂ့ၤန့ၣ် မုာ်ကျါလံ, မုာ်ကျါလံ, ဒီးပမ့ၢ်မၤစကံးမၤစ့ၢ်ကီး အိၣ်ဒီးတၢ်ဘူၣ်အိၣ်ဒီးတၢ်ဘါ အိၣ်ဒီးတၢ်စိာ်တၢ်စီၤ စ့ၢ်ကီးပြီပြီပြီလၢဇံၣ်လၢဃီ ဇံၣ်ဒိၣ်ထီၣ်ထီထီၣ်ဂ့ၤထီၣ်ဘၣ်ထီၣ် အိၣ်ဒီးတၢ်ဃူအိၣ်ဒီးတၢ်ဖိး အိၣ်ဒီးတၢ်ဖံးတၢ်မၤစကံးစ့ၢ်ကီးလၢအမုာ်လၢအခုၣ် အန့ၣ်ဒီးမုာ်ဒီး အကမုာ်စ့ၢ်ကီး အန့ၣ်ပစးလီၤဒ်န့ၣ် ဟ့ၣ်လၢကိးလၢဂၤဒီး မ့ၢ်တၢ်မုာ်ဒီးဂီၢ်ခါန့ၣ် ပအိၣ်လီၤတဂၤတဂၤ ပဘၣ်မၤစၢၤလိာ်သး မၤတဂၤ န့ၣ် စံၣ်ဒီးစံၣ်ညါမၤတၢ်ဂ့ၤ မၤဘူၣ်တၢ်မၤတဂၤဒီးန့ၣ် တကဲထီၣ်ဘၣ် တကဲထီၣ် မၤတဂၤခံဂၤ တအူခံအူ မၤစ့ၢ်ကီးခဲလၢာ်န့ၣ်ဂ့ၤ မ့ၢ်တၢ်အၢတၢ်ဒ်န့ၣ်က့ နမၤတဂၤဒီး အၢထီၣ်တကဲခံဂၤ အၢထီၣ်ဒိၣ်ထီၣ်ကဲ ကဲ အိၣ်တၢ်အၢတၢ် စံးစၢ်တၢ်ဖးဒဲး အန့ၣ် ကိးမံၤကိးကၢ်ပဘၣ်ဃူလိာ်သး တၢ်ဃူတၢ်ဖိး တၢ်မုာ်တၢ်ခုၣ် အန့ၣ်ပဘၣ်မၤဒ်လဲၣ်ကလီၤ လီၤဆီဝဲဒၣ်လၢတၢ်မုာ်န့ၣ် ပဆၢထီၣ်ခီၣ်ထံးန့ၣ် အိၣ်လၢတၢ်အဲၣ်တၢ်ကွံအီၤ, တၢ်အဲၣ်တၢ်ကွံန့ၣ် အမၢလၢတၢ်မုာ်အီၤ, ပတဲအၢတၢ်အဲၣ်ဘၣ်, တၢ်အဲၣ်န့ၣ်အိၣ်မံၤအါကၢ်မ့ၢ်နီၤ, တၢ်အဲၣ်မၢလၢတၢ်နာ် အန့ၣ်အိၣ်ဒၣ်ကမီၤ အဲၣ်တမ့ၢ်တၢ်အဲၣ်နီၢ်ကီၢ်, တၢ်အဲၣ်နီၢ်ကီၢ်န့ၣ် ဒ်လဲၣ်ကလဲၣ်မုာ်လီၤ, တၢ်အဲၣ်နီၢ်ကီၢ် တၢ်အဲၣ်ကအိၣ်ဒီးတၢ်ပကိးဒီးတၢ်စူၢ်ကညီၤ တၢ်သးကညီၤ အဲၣ်လီၤသးကွံလီၤသး တၢ်မုာ် လၢတၢ်အဲၣ်အဃိ တၢ်အဲၣ်လၢတၢ်စူၢ်ကညီၤလီၤသး သးကညီၤလီၤသး တိစၢၤလီၤသး မၤစၢၤလီၤသး တမၤအၢမၤသီလီၤသးဘၣ် တမၤနးမၤကျံလီၤသးဘၣ် တစူၢ်ခဲသးခဲလီၤသးဘၣ်. အန့ၣ်န့ၣ် ပကိးလၢတၢ်အဲၣ်နီၢ်ကီၢ်လၢပအဲၣ်လီၤသး ဒီးပဝဲၢ်အဲၣ်လီၤသး ဒီးဒၢဒီးလီၢ် ဒီးမါဒီးဝါ ဒီးဖိဒီးမိၢ်ဒီးပၢ် အဲၣ်လီၤသးကွံလီၤသး တအ့ၣ်လိာ်တိလိာ်သးဘၣ်ဒီး မုာ်လၢဒၢလၢလီၢ် ပုၢ်လၢလၢ်ဝဲၢ်လၢထး တိစၢၤမၤစၢၤလီၤသး ဒီးစံၣ်ဒီးဃီ ဒီးမုာ်ဒီးစံၣ်ဒီးဃီ ဒီးထံဒီးကီၢ် အိၣ်ဒီးတၢ်ဟူးတၢ်ဂဲၤလၢအဘၣ်လၢအလိၤလၢအတီဒီးမုာ်ဒီးန့ၣ် တၢ်အဲၣ်တၢ်ကွံတခါ အဃိဒီးတၢ်မုာ်ဒီးလၢတၢ် တိစၢၤမၤစၢၤလီၤသးတဖးကမၣ်လီၤသးဘၣ်. တၢ်ဖးကမၣ်လီၤသးန့ၣ် အကဲတၢ် ကစၢ်တၢ်ဖးဒဲးတခါ ဃီဃီဒၣ်ကဲထီၣ်တၢ်နီၢ်သူၣ်နီၢ်သးတခါ ပတဘၣ်ဖးကမၣ်လီၤသး ဒီးလၢတၢ်ကမၣ် ဘၣ်ဘျီတၢ်ကမၣ်လၢ သူၣ်လၢသး အကဲတၢ်လီၤအုၣ်လီၤစၢၤ, တၢ်ကမၣ်လၢ ဒ်သိး ဃံလိာ်လီၤသးတၢ်, ဒီးဆီဒၣ်လၢကျိၣ်လၢစ့ ဘၣ်ဘျီကဲထီၣ်တၢ်ကဒံးကမၣ်, ကဒံးကမၣ်မ့ၢ်အိၣ်န့ၣ် တၢ်မုာ်န့ၣ်စှၤလီၤရၤကျိာ်, နာ်က့လၢအကမၣ်တအိၣ်ဘၣ်န့ၣ် အကဲတၢ်မုာ် လၢသူၣ်လၢသးတၢ်ဟူးတၢ်ဂဲၤတရၣ်, ဒ်သိးနကဖံးတၢ် နကမၤတၢ် နကကူၣ်ကျိၣ်ကူၣ်စ့, နကမၣ်မ့ၢ်ထီၣ်ဒီး မၤတပျဲၢ်ဒီးဘၣ်မၤ, မၤတကဲဒီးဘၣ်မၤ, မ့ၢ်ဝဲဒၣ်ဘၣ်လီၤဂဲၤကမၣ် ဘၣ်မၤဂဲၤကမၣ်, အန့ၣ်န့ၣ် ပတဲနာ်က့ကမၣ်မ့ၢ်တအိၣ်ဘၣ်နီၤ, အန့ၣ်ဒီးကဲတၢ်မုာ်ဒီးတခါလီၤက့ၤ, မုာ်တခါက့ၤ အန့ၣ်မ့ၢ်စ့မ့ၢ်ဘၣ်ဒီး တၢ် မုာ်အီၤစုအီၤဒီး မုာ်အီၤစုအီၤလၢအကြၢးလၢအတၢ်လၢ မ်ဘၣ်ထးဘၣ် မ့ၢ်မၤပူၤက့ၤကွၢ်က့ၤနီၢ်ဆီဘၣ်ဘျီ အိၣ်ဒီးတကဒံးကမၣ်ဒီး လီၤနးလီၤကျံၤဒီးတမံၤက့ၤ, တၢ်မုာ်စှၤလီၤဂ့ၤ ဖးရး န့ၣ်ဒီးတမံၤ, အန့ၣ်တၢ်မုာ်လၢကဒံးကမၣ်တအိၣ်ဘၣ်, တၢ်မုာ်ဒီးတမံၤဒီးန့ၣ် တဲဝဲဒၣ် တၢ်မုာ်လၢ ပမုာ်အီၤပတၢ်အိၣ်မူလၢပသ့ၣ်ညါလီၤပကစၢ်, ပသ့ၣ်ညါလီၤပသး, ပသ့ၣ်ညါလီၤပကစၢ်, ပနၢ်ပၢၢ်လီၤပကစၢ်ရၣ်န့ၣ်ဂ့ၤ နၢ်ပၢၢ်ပကၢ်ဃၢၤန့ၣ်, တၢ်အိၣ်တၢ်ဆိးန့ၣ်ဘၣ်ဘျီ ပနၢ်ပၢၢ်ဒီးပကၢ်ဃၢၤမး ပသ့ၣ်ညါဒီးပကၢ်ဃၢၤ ပကၢ်ဃၢၤန့ၣ် အမၤအသးဒ်အံၤ အစူၢ်ကဲစူၢ်ဘၣ်တၢ်ဟူးတၢ်ဂဲၤ, ပခီထဲပကွၢ်ပကၢ်ဃၢၤခဲလၢာ်န့ၣ်, တဲပကမံပကမီၢ်, တၢ်လၢတၢ်ကမံကမီၢ်န့ၣ် အကဲဒီးတၢ် ဆံးစၢ်ဖးဒဲးဒီးတခါ, အကဲတၢ်တမုာ်ဘၣ်တခါ, တၢ်နီၢ်သူၣ်နီၢ်သးတခါဒီးက့ၤ, အန့ၣ်န့ၣ် ပကၢ်ဃၢၤအမၤသးဒ်လဲၣ်ဒၣ်ဝဲ, အကမၤသးဒ်လဲၣ် ပကမၤသးဒ်လဲၣ်န့ၣ် တဘၣ်ပကဖးနသးရၣ်လဲၣ်ဘၣ်, အန့ၣ်န့ၣ် နတၢ်မုာ်တဖးဒိၣ် အဃိဒီး နၢ်ပၢၢ်လီၤကစၢ်လီၤဆီဒီးပကစၢ်ဒၣ်ဝဲအံၤ, ပကတိၤ ပကတဲ ပကဆိမိၣ်ဆိကမိၣ် ပကလီၤစုလီၤခီၣ်ဖံးတၢ်မၤတၢ်တမံၤဂ့ၤကၢ်ဂ့ၤန့ၣ် သ့ၣ်ညါလီၤကစၢ် လၢအကြၢးလၢအတၢ်, အန့ၣ်န့ၣ် တဘၣ်ဃးဒီး ပကဃၢၤရၣ်လဲၣ်ဘၣ်. မ်ယၤဒီးတၢ်အိၣ်တၢ်ဆိး ပအိၣ်စကံးစကီန့ၣ်ဒီး ပဘၣ်ကွၢ်လၢသးက့ၤ ပကဃၢၤမၤတၢ်ကြၢးတကြၢး လီၤဘၣ် ပနၢ်ထံၣ်မ့ၢ်အိၣ်နီၤ ပက ပတၢ်မၤဒၣ်ဝဲမ့ၢ်အိၣ် ပနၢ်ထံၣ်မ့ၢ်အိၣ် လီၤဘၣ်တဲဒီးတဲ မ့ၢ်ယၤ တမ့ၢ်တဲအၢအိၣ်ကိးဒိက့ၤ လီၤဘၣ်တဲတတဲ, ပကတၢ်တိာ်တၢ်တဲန့ၣ် တၢ်ဂ့ၤတဲတတဲမး ဒ်သိးပကဲမိၢ်ကဲပၢ် ပဖိပလံၤ မၤတၢ်တဘၣ်ဒ်လဲၣ်ကလဲၣ် အန့ၣ်ခါဒီး ခီပညီပတၢ်မၤဒၣ်ဝဲမး ပနၢ်ထံၣ်ဒၣ်ဝဲ ပဘၣ်တဲ ဘၣ်တဲ, တမ့ၢ်တဲလၢ တၢ်သူၣ်ထီၣ်တၢ်သးထီၣ် တဲလၢတၢ်သူၣ်ဟ့သးဟ့ဘၣ်, တဲလၢတၢ်အဲၣ်တၢ်ကွံ, ပကိးလၢစိာ်စီ, စိာ်စီတဲဘၣ်, မ့ၢ်ဃိမီၢ်စိကွၢ်, တၢ်ပကွၢ်က့ၤနီၤ ကွၢ်, ပလၢအကြၢးလၢအတၢ် တဘၣ်ဘၣ် ဒ်လဲၣ်ကလဲၣ်ဒီး မ့ၢ်တဲမ့ၢ်သ့, မ့ၢ်တဲမ့ၢ်သ့, လၢဘၣ်တဲဒီးတဲ, တဲလၢတၢ်အဲၣ်တၢ်ကွံအဃိန့ၣ် ဒ်သိးတဲန့ၣ် အန့ၣ်ဒီးကဆိကမိၣ်ကကဲထီၣ်တၢ်မုာ်တၢ်ခုၣ်လၢတၢ်အိၣ်စကံးစကီး, လၢစံာ်လၢဃီၤလၢထံလၢကီၢ်ဒီးတမံၤဒီးက့ၤ ကဲတၢ်မုာ်ဒီးမုာ်ကၢ်ဒီး တၢ်မုာ်လၢပအိၣ်ပဆိပမုာ်အီၤဆူအီၤ လီၤဆီဝဲဒၣ်တၢ်မုာ်အိၣ်မူလၢအမ်ဘၣ်ထးဘၣ်ကြၢးဘၣ်တၢ်ဘၣ်, တမ့ၢ်မုာ်အီၤတၢ်လီၤလီၤကတၢၢ် လၢအပူၤဂ့ၢ်ကွၢ်ဂ့ၢ်နီၢ်ဆီ, မၤန့ၢ်ဆူၣ်မၤန့ၢ်လဲၤ, တၢ်တအိၣ်ဘၣ်ဒီးမၤတၢ်န့ၢ် မၤတၢ်အိၣ်, မၤန့ၢ်ဆူၣ်န့ၢ်လဲၤ အန့ၣ်ခါန့ၣ် တၢ်မုာ်န့ၣ်စှၤလီၤဖးရၣ်, တၢ်မုၢ်လၢပအိၣ်ဒီးတၢ်မီၢ်ဘၣ်ထးဘၣ် တၢ်ဆူးအီၣ်တၢ်စွဲအီၣ် ကမံၤဂ့ၤတကးဂ့ၤနီၤ, လၢမီၢ်ဘၣ်ထးဘၣ် လၢအကြၢးဒီးပတၢ်အိၣ်တၢ်ဆိးန့ၣ်ညါ, ဒီးပှၤကညီဘၣ်နီၢ်နီၢ်တၢ်တအိၣ်တစၢ, ဒီးဆူးမုၢ်စါမုၢ်, ပှၤကညီဘၣ်နီၢ်နီၢ်တၢ်အိၣ်တၢ်စၢခုၣ်ထီၣ်ခုၣ်လီၤ, အိၣ်တမုာ်မံတန့ၢ်, တၢ်ဆၢကတီၢ်လၢကအိၣ်ဘှံးတအိၣ်ဝဲ, တၢ်အိၣ်ဝဲ, တၢ်အိၣ်ဝဲမ့ၢ်ကဒီး တၢ်ဆၢကတီၢ်လၢအိၣ်ဘှံးတအိၣ်ဘၣ်, ဘၣ်မုၢ်နၤမၤတၢ်ဒီးမုၢ်နၤ မၤတၢ်ဒီးမုၢ်ဆါ မ့ၢ်ကတၢ်အိၣ်, ပှၤကညီဒီးမၤတၢ်ဒီးမၤတၢ် မ့ၢ်မီၢ်ဘၣ်ထးဘၣ် မၤတၢ်မုၢ်ဆါခီ မုၢ်နၤခီဒီးမ့ၢ်လၢထီၣ်ပှဲၤထီၣ် တဘၣ်ကိၢ်ဆူၣ် တဘၣ်ကိၢ်ဆး အိၣ်ဒီး မီၢ်ဘၣ်မီၢ်ဘၣ်အန့ၣ်တခါ, အန့ၣ်တၢ်မုၢ်န့ၣ် တဂၤတဂၤန့ၣ်ဘၣ်ဘျီ အတလီၤကလၢ်စၢ်ကံဘၣ်, မီၢ်ဘၣ်ထးဘၣ်န့ၣ်ဂ့ၤကတၢၢ်နီၤ. အန့ၣ်ဒီးတမံၤကဲတၢ်မုာ်, တၢ်မုာ်တၢ်ခုၣ်လၢ ပတနိၣ် လၢတၢ်အိၣ်တၢ်ဆိးတမံၤဒီးက့နီၤ, တၢ်မုာ်လၢပအိၣ်ဒီးတၢ်နီၢ်ကီၢ်, တၢ်လၢတၢ်နီၢ်ကီၢ်န့ၣ် လၢကဲတၢ်နီၢ်ကီၢ်လီၤ. နကတ့ကူၣ်အီၤ နကတဲကူၣ်အီၤ, ပှၤကညီအိၣ်ဒီး တအိၣ်ဒီးတၢ်နီၢ်ကီၢ်န့ၣ်အိၣ်ဒီး တၢ်တနိၣ်လၢပတၢ်အိၣ်မူ အကဲတၢ်နီၢ်ကီၢ်, မ့ၢ်ပတဲတမ့ၢ်တၢ်နီၢ်ကီၢ်ဘၣ်, ကးဘံကးဘၢအီၤ ဒ်လဲၣ်ကလၢ အအိၣ်ဒီးပှၤ အတမုာ်ဘၣ်. တၢ်နီၢ်ကီၢ်လၢပတနိၣ်ဒ်သိး မုၢ်ဆ့ၣ်ကီၢ်ဟါန့ၣ်မ့ၢ် ဒ်သိးတၢ်ပှၢ်, ပခုထီၣ်လံန့ၣ် ပပှၢ်, ဒီးပဆိကမိၣ်ဆိက့တကဲတကိး အကတၢၢ်ဒီးတၢ်စံး အန့ၣ်ကဲတၢ်နီၢ်ကီၢ်လၢကီၢ်လၢဂၤဘၣ်တနိၣ်, ပှၤတၢ်အိၣ်တၢ်စၢၤ ပှၤဖှီၣ်ပှၤညၣ်ဒီးတနိၣ်ကီၢ်ဂၤဖး အန့ၣ်တၢ်နီၢ်ကီၢ်, ပပှၢ်ဒီးပသ့ၣ်ညါဒီးပပှၢ်န့ၣ် ပှၤဘၣ်နီၢ်နီၢ်တဲ အပှၤကိးအနံၣ်ပှၢ်လါပှၢ် အမဲာ်ဆှးနါဒ့ပှၢ်လီၤ. ပမ့ၢ်တဲလၢအပှၢ်န့ၣ်ဒီး တအဲၣ်ဒိးဘၣ်, ယတပှၢ်ဒီးအကဘီ, ပှၢ်ဒီးမ်ပှၢ်, အန့ၣ်ပကိးတၢ်နီၢ်ကီၢ် အိၣ်ဒီးတၢ်နီၢ်ကီၢ်, ပကိးနၤလၢဖု, ကိးလၢပှၤဖုမ့ၢ်, နမ့ၢ်ပှၢ်ဘျီ, ကိးပှၤလၢဖါတံၢ်ဂၤ, ကိးလၢဘၣ်လီၤ ကိးဖါတံၢ် ကိးပှၤလၢကၠီဂၤန့ၣ် အန့ၣ်ပကိးတအိၣ်ဒီးတၢ်နီၢ်ကီၢ်ဘၣ်, တၢ်နီၢ်ကီၢ်, ဒ်သိးလၢ ပအိၣ်ပဆိးပစံၣ်ပဃီနီၤ ပအိၣ်ဒီး ပအိၣ်ကစၢၢ်ကလိ, ပသ့ၣ်ညါလီၤသး ပကဲပှၤကညီကစၢၢ်ကလိ ပကဲပှၤကညီ, ပသ့ၣ်ညါလီၤသး ပကဲပှၤကညီ, တမ့ၢ်တဲပကဲပှၤကညီ ပကိးပှၤကညီ တမ့ၢ်ဘၣ်, ပကဲလၢစိ ကဲလၢကၠီၣ်တဲာ် ကီၢ်လဲၢ် ကဲလၢကီၢ်လါ တမ့ၢ် ပတအိၣ်ဒီးတၢ်နီၢ်ကီၢ်န့ၣ် တမုာ်ကီ တမုာ်ဘၣ်, အန့ၣ်ဒီး ပအိၣ်ဒီးတၢ်နီၢ်ကီၢ် ကိးမံၤကိးကၠး, ဒီးဒ်လဲၣ်ဒီးဒ်န့ၣ်, ပကယီၤမျးဘၣ်တၢ်ကိးမံၤကိးကၠး အခုၣ်ထီၣ်ဒ်န့ၣ်ဒီး ခုၣ်ထီၣ်ဒ်န့ၣ်, ဒီးပဖးဆူၣ်ဖးဆါ အကဲတၢ်လၢအမုာ်ဒီး မုာ်ဒံးခီ, မုာ်နီၢ်က့ၤလၢပကးဘံကးဘၢ အနီၢ်ဆူၣ်နီၢ်ဆါဒံးခီ, အန့ၣ်ဒီးတမံၤဒီး ပကိးတၢ်မုာ်လၢပအိၣ်ဒီးတၢ်နီၢ်ကီၢ်, တၢ်မုာ်ဒီးလၢပအဂၤ တၢ်တိစၢၤတၢ်မၤစၢၤတၢ်ဟ့ၣ်လီၤန့ၣ်, နကတၢ်မုာ်လၢတၢ်ဟ့ၣ်လီၤတၢ်တိစၢၤမၤစၢၤန့ၣ် အကဲတၢ်မုာ်ဒီးတမံၤဒီး လၢ ဒ်သိးပတၢ်မ့ၢ်လၢထီၣ်ပှဲၤထီၣ်မး, တၢ်လၢထီၣ်ပှဲၤထီၣ်အိၣ်ဒီးပှၤန့ၣ် ကဲတၢ်မုာ်တကးက့ၤ, တၢ်မုာ်, တၢ်မုာ်လၢတၢ်လၢထီၣ်ပှဲၤထီၣ်အိၣ်ဒီးပှၤ ပတၢ်အိၣ်ဒီးတၢ်ဟူးတၢ်ဂဲၤတၢ်ဆူးအီၣ်တၢ်ဆှၢအီၣ်, လၢထီၣ်ပှဲၤထီၣ်လၢပကအိၣ်ဒီးတၢ်ဟ့ၣ်လီၤပကဃၢၤ, တိစၢၤမၤစၢၤပကဃၢၤန့ၣ်, အကဲတၢ်မုာ်ဒီးတကးဒီးက့ၤ, တၢ်ဟ့ၣ်လီၤန့ၣ် အမုာ်ထီၣ်ဂ့ၤလၢတၢ်ဟံးခီ, တမံၤဒီးဘၣ်ဃးပတၢ် တမံၤဒီးမ့ၢ်ပဟ့ၣ်လီၤ တၢ်မုာ်န့ၣ်တပအိၣ်, ပတၢ်မ့ၢ်တအိၣ်ဘၣ်နီၤ ပဘၣ်ဃ့ဟးဃုဟး, ဟံးန့ၢ်ပတၢ်မုာ်လၢပဟ့ၣ်လီၤပတၢ်, ဒီးပတၢ်မ့ၢ်အိၣ်တၢ်စၢၤ ပလဲၤဟ့ၣ်လီၤတိစၢၤမၤစၢၤပှၤ ပတၢ်မုာ်အါနီၢ်ဂ့ၤလၢ ပကဟ့ၣ်လီၤတၢ်န့ၣ် ပတၢ်မုာ်အါနီၢ်ဂ့ၤလၢပဃ့ပတၢ်, အန့ၣ်န့ၣ် မ့ၢ်စ့မ့ၢ်ဘၣ်ဒီးအိၣ်ဒီးတၢ်တိစၢၤတၢ်မၤစၢၤတၢ်ဟ့ၣ်လီၤကီတနီၤ, အိၣ်စှၤဟ့ၣ်လီၤစှၤ အိၣ်အါဒီး ဟ့ၣ်လီၤအါ မ်ပဟ့ၣ်မ်ဘၣ်ထးဘၣ်ကြၢးဘၣ်တဘၣ်နညီနမး, အကဲတၢ်မုာ်ဒီးလၢတၢ်ဟ့ၣ်လီၤတၢ်တိစၢၤမၤစၢၤလီၤ တကးဒီးက့ၤန့ၣ်, တၢ်မုာ်ဒီးဘၣ်ဃးလၢတၢ်မၤဘူၣ်တၢ်မၤဘါ, ဆူၣ်မုာ်စါမုာ် ပကိးလၢ အိၣ်ဒီးဆူၣ်တိၢ်ထံစါတိၢ်ထံ လၢ တၢ်ဘူၣ်တၢ်ဘါန့ၣ်ယၤ နမ့ၢ်မၤဘူၣ်တၢ်ဒ်သိး ပတဲမၤဘူၣ်မၤဘါတၢ်န့ၣ် ဆူၣ်မုာ်စါမုာ် ဆူၣ်ကဖှဲစါကဖှီ, လီၤဆီဒၣ်တၢ်ဒီး မ့ၢ်ကွၢ်လီၤဆူၣ်ကွၢ်လီၤစါ သမာဓိဘာဝနာန့ၣ် အကဲတၢ်မုာ်လၢပကစၢ်ဂီၢ်, ဟီၣ်ကီၢ်ဒီးပကွၢ်တၢ်ခိၣ်တၢ်ဃၢၤန့ၣ် မုာ်ကီၢ်စၢ်ဖး, ဆူးတိၢ်ထံ စးတိၢ်ထံ တၢ်စံၣ်ခီ တၢ်စံၣ်ညါ တၢ်နၢ်ပၢၢ် တၢ်ခီဖျိ ကပံးကပီ နၢ်ပၢၢ်ခီဖျိ မ့ၢ်ပၢၢ်စးဖျိန့ၣ် အကဲတၢ်မုာ် ဒီးတမံၤဒီးက့ၤ ဒ်သိးပအိၣ်ဒီးတၢ်ဘူၣ်တၢ်ဘါ အိၣ်ဒီးတၢ်စိၢ်တၢ်စီၤန့ၣ် နကနၣ်တၢ်စိၢ်တၢ်စီၤ နတၢ်ဟူးတၢ်ဂဲၤ အိၣ်ဒီးစံၣ် နအိၣ်ဒီးထၢမ တမၤအၢ တမၤသီ တမၤဆံး မၤဆါ မၤနး မၤကျံလၢအသးဘၣ် နတကူၣ်တၢ်တလီတၢ် နတအီၣ်ဂုၢ်တအီၣ်ဘျၣ် တဟံးန့ၢ်ဖီၣ်န့ၢ်ပတၢ်ဘၣ် တဂဲၤမုၣ်ဂဲၤခွါလၢအလိာ်ကူမံလိာ်ကူမၣ်ဘၣ် တအိၣ်ဒီးတၢ်မူၤတၢ်စၢၤဘၣ်. အန့ၣ်ဒၣ်ကဲတၢ်မုာ်လၢတၢ်အိၣ်တၢ်ဆိးလၢဒၢလၢလီၢ်, တၢ်မုာ်တၢ်ဆိးလၢပမုာ်ပတအိၣ်မုာ်မုာ်ဆံးဂီၤဟါလံ. အန့ၣ်ဟ့ၣ်လၢပအိၣ်ဒီးတၢ်ဘူၣ်တၢ်ဘါ, မၤဘါကတၢ်တနီၤ, ကွၢ်လီၤစူၣ်ကွၢ်လီၤစး, ကနၣ်တၢ်စိၢ်ကနၣ်တၢ်စီ, ဟီဃီဒီး မၤကဆှဲကဆှီလီၤ ပသူၣ်ပသး ပတၢ်အိၣ်တၢ်ဆိးလၢအဘၣ်တိစၢၤမၤစၢၤ ဖံးတၢ်မၤတၢ်လၢအကဲတၢ်တၢ် အဂၤတၢ်ဒီဂီၢ်, အန့ၣ်န့ၣ်တၢ်မုာ်, တၢ်မုာ်လၢပအိၣ်မုာ်ဆံးဂီၤဟါ လၢပမုာ်ပတအိၣ်မုာ် အန့ၣ်ဒီးတမံၤဒီး အန့ၣ်တၢ်မုာ်ဒီးတမံၤဒီး တၢ်မုာ်ဒီးတမံၤဒီး တၢ်မုာ်လၢပအိၣ်ဒီးတၢ်တီၢ်ခဲအံၤ မ့ၢ်ပှၤညီဘၣ်နီၢ်နီၢ်န့ၣ် တၢ်ဆိကမိၣ်, ဆိကမိၣ်ဂ့ၤ တၢ်လီၢ်လံၤ တၢ်ဖီဃာ် ပကိးလၢအဒံၣ် တၢ်လၢအပူၤကွံာ် တၢ်လီၢ်လံၤ တၢ်လၢအပူၤကွံာ်န့ၣ် အအိၣ်ဒီးအမုာ် အိၣ်ဒီးအမုာ် အိၣ်ဒီးအဘၣ်တဘၣ်, ပမ့ၢ်ဆိကမိၣ်တၢ်လၢအဘၣ် လၢအဂ့ၤဒီး သူၣ်မုာ်သးမုာ်, မ့ၢ်ဆိကမိၣ်လၢ ဘၣ်ကိၢ်ဘၣ်ဂီၤ လၢအအၢအသီဒီး သူၣ်တမုာ်သးတမုာ်က့ဘၣ်. အန့ၣ်တၢ်ကိးမံၤကိးကၢ်မ့ၢ်ပူၤဒီးပူၤဒၣ်ဝဲ ပူၤလံ, ဆိကမိၣ်လၢတဂ့ၤ အိၣ်ဒီးတၢ်နီၢ်ကီၢ်တၢ်တီၢ်ခဲအံၤ, တၢ်တီၢ်ခဲအံၤအမၤသးဒ်လဲၣ်, ဒီး အမၤသးဒ်န့ၣ်, အလိၣ်ဒိၣ်ဝဲဒၣ်လၢတၢ်တီၢ်ခဲအံၤလီၤ. တၢ်တီၢ်ခဲအံၤန့ၣ် ပမၤမ့ၢ်ကၢ်မံၤလဲၣ် ဒီးပကတိၢ်နီၣ်ဒီးဆူညါပၢ်ဒ်န့ၣ်, တနံၤညါပမၤဘူၣ်မၤဘါမၤတၢ် တၢ်တိစၢၤတၢ်မၤစၢၤဂ့ၤနီၤ, လၢတၢ်တီၢ်ခဲအံၤနီၤ, ပကိးလၢ ปัจจุบัน န့ၣ်, ဒီးဆူညါပၢ်န့ၣ်ဒီး ကတိၢ်နီၣ်ဘၣ် ပကိးတၢ်ကိးမံၤကိးကၢ်န့ၣ် အခီၣ်ထံးအကၠီခံနီၤ, ပကိးအခီၣ်ထံးကၠီခံ ต้นเหตุปลายเหตุ အန့ၣ်ကၢ်ခီန့ၣ် နမၤဒီးအခီၣ်ထံးမ့ၢ်ဂ့ၤမ့ၢ်ဘၣ်ဒီး ဆူညါပၢ်ဒီးဂ့ၤအစၢ်ဂ့ၤ, ပဒိး ထိၣ်သတြီၤဒ်သိးလၢ သူၣ်လီၤစ့ၣ်န့ၣ် မ့ၢ်စ့ၢ်ခီ မ့ၢ်တၢ်တမံၤဂ့ၤကၢ်ဂ့ၤနီၤ သူၣ်လီၤဝံၤဒီး နမ့ၢ်အံးဆၢကွၢ်ဆၢဂ့ၤဒီးဒိၣ်ထီၣ်ဒီးဂ့ၤ, အစၢ်ဂ့ၤ, တကၢ်ခီန့ၣ် အန့ၣ်တၢ်ကိးမံၤကိးကၢ်ပဘၣ်စၢၤထီၣ်အခီၣ်ထံးလၢအဂ့ၤ တနံၤညါအံၤ ဒီးဆူညါပၢ်ဒ်လဲၣ်ကၢ်လၢဂ့ၤလီၤ. ဘၣ်ဘျီပတိၢ်နီၣ်တၢ် တမုာ်တခုၣ်တဂ့ၤတဘၣ်မ့ၢ်ဝဲဒၣ်လၢပမၤတၢ်အခီၣ်ထံးတၢ်ဆူညါပၢ်တဂ့ၤဘၣ်ခီ, လီၤဆီဒီးပဂံၢ်ပဂၤဘၣ်နီၢ်နီၢ်, အဂၤတိၢ်နီၣ်တၢ်ကၠိတၢ်ဆါတၢ်တကဲတၢ်တကိး မ့ၢ်ဝဲဒၣ် တၢ်လၢအခီၣ်ထံးန့ၣ် ဒ်သိးပအီမူအီကွဲနီၤ တအံးဆၢကွၢ်ဆၢလီၤဂံၢ်ဘါဘၣ်, ဒီးလၢအကၠီခံဒီး တိၢ်နီၣ်ဂ့ၤတၢ်တမုာ်တၢ်တခုၣ်တၢ်ကၠိတၢ်ဆါတၢ်နမံၤမ့ၢ်ကၢ်, အန့ၣ်ဒီးအိၣ်လၢပကစၢ်ဒီးတဂၤတဂၤလၢက့ အန့ၣ်ဒီးတမံၤဒီးနီၤ ခီပညီ ပကဘၣ်အိၣ်ဒီးတၢ်တီၢ်ခဲအံၤ လၢအဂ့ၤလၢအဘၣ်လၢအမုာ် တဲဒၣ်ပဘၣ်အိၣ်ဒီးတၢ်ဂ့ၤ, တၢ်ဂ့ၤလၢအဘၣ်, တၢ်ဂ့ၤတၢ်ဘၣ်န့ၣ် တၢ်ဂ့ၤတၢ်ဘၣ်, ပကိးလၢအိၣ်ဒီးတၢ်ဟူးတၢ်ဂဲၤစကဲစဝၣ် ဒီးအလိၤဒီးအတီလၢအဘၣ်လၢအဂ့ၤ, အိၣ်ဒီးတၢ်ဃူတၢ်ဖိး, ပမ့ၢ်မၤပတၢ်ဟူးတၢ်ဂဲၤစကဲစဝၣ်မ့ၢ်ဘၣ်မ့ၢ်ဂ့ၤန့ၣ် တၢ်မုာ်တၢ်ခုၣ်အိၣ်ဒီးပှၤရၣ်, လီၤဆီဝဲဒၣ်လၢ တၢ်ဃူတၢ်ဖိးတၢ်တိစၢၤမၤစၢၤလၢသး ဒ်သိးပတဲအၢမၤဘူၣ်မၤဘါ, ပအိၣ်ဒီးတၢ်ဘူၣ်တၢ်ဘါန့ၣ် တၢ်တဲလၢအခီၣ်ထံးတုၤလၢအကၠီခံ, ပကအိၣ်ဒီးမၤညီလဲၣ်မၤထီဘိန့ၣ် မၤထီဘိလၢအဂ့ၤဂ့ၤ, နီၣ်ဘၣ်လၢတၢ်အဂ့ၤအဂ့ၤ, လဲၤဝဲဒၣ်ထီဘိထီဘိ တဖုၣ်ထီဘၣ်, တမ့ၢ်မၤတၢ်အၢ တၢ်သီရၣ်, မၤအၢနံၤနံၤ မၤဘူၣ်နံၤနံၤ, ဒီးကိညၣ်တဂ့ၤပှၤညီမၤဒ်တၢ်အၢတမၤဘူၣ်အတကဲး, အန့ၣ်တၢ်မုာ်တၢ်ခုၣ်န့ၣ် ပဃုန့ၢ်အီၤ, တဂၤတဂၤန့ၣ် အိၣ်လၢပှၤခဲလၢာ်လီၤနီၢ်မး, နဘၣ်ဘျီပတဲ ပတိၢ်နီၣ်တၢ်အ အၢတၢ်သၢဘၣ်ဘျီန့ၣ် အိၣ်လၢပှၤတဂ့ၤ, မ့ၢ်ဒၣ်တၢ်အိၣ်တၢ်ဆိးန့ၣ်ဘၣ်ဘျီ ပတန့ၢ်ဃုန့ၢ်ဃၣ်န့ၣ် ပကဃုဟဲဃုဃၣ်န့ၣ် ပှၤမၢလၢပနီၣ်ဆူၣ်နါစါ, မၢလၢပတိၢ်နီၣ်တၢ်ကီတၢ်ခဲန့ၣ် ကအိၣ်တနီၤက့ၤ အန့ၣ်ကဲဒၣ်ပတၢ်ကွံတၢ်ဆၢဒၣ်ဝဲ, တၢ်ကိးမံၤကိးကၢ်န့ၣ် ဘၣ်မံၤဘၣ်ကၢ် ပတစးဘၣ်ဘၣ် မ့ၢ်ကၢ်ဒီး ပတိၢ်နီၣ်အီၤ, ပတစးလီၤဒီး ပန့ၢ်ဘၣ်, အန့ၣ်ကဘၣ်အိၣ်တနီၤက့ၤ အအိၣ်န့ၣ်ခီပညီ ပဆိကမိၣ်လၢအၢတၢ်ခါန့ၣ် အကဲဒၣ်ဝဲလၢ တၢ်ကွံတၢ်ဆၢဒၣ်ဝဲဒ်န့ၣ်လီၤ. တၢ်ကွံတၢ်ဆၢ လၢ ပတိၢ်နီၣ်ဝဲဒၣ်တဂၤဒီးတဂၤ ပမၤသးဒ်န့ၣ်, တၢ်ကိးမံၤကိးကၢ်တီၢ်ခဲအံၤန့ၣ် တၢ်ဟူးတၢ်ဂဲၤ တၢ်ဃ့ၢ်တၢ်ဟး ဒီးတၢ်လီၤဆီရး လီၤဆီရး တဒ်သိးလၢညါလၢၤဘၣ်. ကိးမံၤကိးကၢ်ပဘၣ်စုအသးဖီၣ်ဒီးတၢ်ဟဲစီခံခဲလၢာ်, ပတၢ်အိၣ်မူန့ၣ် တဒ်သိးလၢ ဒ်သိးပမ့ၢ်တဲတၢ်မုာ်နီၤ, တၢ်မုာ်လၢ တီၢ်ခဲန့ၣ် ဒ်သိးညီအဟးစုသးရး တၢ်ကိးမံၤကိးကၢ် မုၢ်ခီတဲဒ်သိးန့ၣ် တၢ်ဆံးဆူၣ်ဖးဒ့ က့ၤလံစီၣ်ဂီၤ လၢတဘၣ်လီၢ်ဘၣ်ကျဲ ပှၤကူပှၤကညီတီၢ်ခဲန့ၣ် ဆံးဆူၣ်ဖးဒ့မ့ၢ်လၢညါလၢၤဘၣ်, ဆံးဆူၣ်လၢဆွဲ တၢ်ဖိဃံဖိဃာ်တီၢ်ခဲန့ၣ် တဲန့ၣ်တဆံးဆူၣ်ဘၣ် ဆံးဆူၣ်ဆွဲက့ၤ ပှၤကညီမၤဆံးဆူၣ်ဝဲအိၣ်က့ၤ မ့ၢ်ဆံးဆူၣ်လၢအသး, ပှၤကူပှၤကညီ ဆံးဆူၣ်လၢအသး, မ့ၢ်ကီဘူၣ် မ့ၢ်ကီလါ မ့ၢ်ယိမ့ၢ်သ့မ့ၢ်ညါလၢၤဘၣ်န့ၣ်ဘၣ်, တၢ်လၢ တၢ်ပျီပူၤဒီးတၢ်ကိးပူၤက့ၤနုာ် ထးတဲမ့ၢ်ဝဲတဲဖးဝဲမ့ၢ်နီၤ, တၢ်လုၢ်ဖိထါဖိတၢ်တဲဖးလၢခံလၢပျၢၤန့ၣ် တုၤဂ့ၤတီၢ်ခဲလံ တုၤဂ့ၤတုၤခါတုၤတုၤခါတုၤလုၢ်လုၢ်ဖိထါဖိန့ၣ် တၢ်တုၤလၢတီၢ်ခဲခဲလၢာ်အီၤ, တမံၤတမံၤတကးတကးမ့ၢ်ဆိကမိၣ်ဆိကမိၣ်ကယါဒီးဝဲန့ၣ် တမံၤတမံၤတကးန့ၣ် တၢ်တဲဖးန့ၣ် လၢခံန့ၣ် ပဆိကမိၣ် လၢညါပဆိကမိၣ် တၢ်ဒ်ကတခုထီၣ်ဘၣ်ကါ, ပတန့ၢ်တိၢ်နီၣ်ဘၣ်ကါ, အလီၤဘၣ်တဲတိၢ်နီၣ်ဘၣ်, ပထံၣ်ဘၣ် တမံၤတမံၤတကးတကးလၢတီၢ်ခဲအံၤ ဆူညါပၢ်န့ၣ်ဒီး ကတုၤဒီးရၤထီၣ်ထီၣ် ရၤထီၣ်ထီၣ် ကိးမံၤကိးကး ကိးမံၤကိးကးလီၤ. မ့ၢ်ကဒီး ပမၤတသ့လၢတၢ်ခုထီၣ်လံ ပဟဲခုထီၣ်လၢတၢ်တကၠိညါအံၤ ဒီးပဘၣ်ထုကသး ပကပပြးတိၤဘၣ်ထုကသးဒီးတၢ် မ့ၢ်ကဒီးအိၣ်စ့ အကျဲလဲၤဘၣ်စ့ ဒ်သိးတၢ်ဆူးတၢ်ဆါဟဲန့ၣ် လၢညါအတိၢ်ခိၣ်န့ၣ်ဒီးကနၣ်တကဲ ပဆိကမိၣ်နၣ်တကဲ တခဲန့ၣ်ဒီး ပဘၣ်အိၣ်ဒီးအီၤစ့လံ ပဘၣ်ကြီဃာ်အီၤဒ်လဲၣ်ကလီၤ ပဘၣ်ဆှဲအီၤဒ်လဲၣ်ကလီၤ ပဘၣ်အိၣ်ဒီးအီၤဒ်လဲၣ်ကလီၤ လၢအစ့ လၢအစ့ မ့ၢ်ကဒီး ပမ့ၢ်အိၣ်ဒီးအစ့ဒီးအမုၢ် တနီၢ်ဆူၣ်နီၢ်ဆါတမ့ၢ်ကဲထီၣ်တၢ်ကီတၢ်ခဲရၣ်လဲၣ်ဘၣ် နန့ၣ်တကးခီန့ၣ် ပဘၣ်တၢ်ပလီၢ်ဘၣ်အိၣ်ထီဘိန့ၣ် ပှၤနီၢ်ခုဒၣ် တၢ်သိၣ်တၢ်သီလၢအလိၣ်ဒိၣ်ဒၣ် တၢ်ကိးမံၤကိးကးန့ၣ် ဘၣ်ပလီၢ် တဘၣ်ပြးမးဘၣ် ဘၣ်ပလီၢ် အလီၢ်ဒ်န့ၣ်ပှၤတတီၤခဲန့ၣ် မၤညါ နဘၣ်ပလီၢ်ကီၢ်ကးဖးအီၤ နကစူၢ်တၢ်ဖျါတၢ်တမံၤတမံၤန့ၣ် နကဘၣ်ဆိကမိၣ် မူခိၣ်ကစူၤဒ်သိးပမၤဘုမၤဟုန့ၣ်မး မူခိၣ်ကစူၤပဘၣ်မၤဒ်လဲၣ်ကလီၤ ပဘၣ်ကြီဃာ်ဒ်လဲၣ်ကလီၤ ထံကဒိၣ်လီၤဒ်လဲၣ်ကလီၤ တၢ်ကဒိၣ်ကွၢ်ဒ်လဲၣ် ကလံၤကဟဲဒ်လဲၣ် နမၤဒၢမၤလီၢ် နဘၣ်မၤဖးအီၤ လၢအမၤ မၤတၢ်လီၢ်တၢ်ကျဲလဲၣ်ခါလၢာ် လၢကလံၤကဟဲကစီၣ်ဂီၤကဟဲ တၢ်ကိးမံၤကိးကးဘၣ်ပလီၢ်ဘၣ်မၤပလီၢ်ကီၢ်ကးဖး တၢ်ပလီၢ်ပီနီၢ်ခုန့ၣ် ပဒီတၢ်ပလီၢ်ဂ့ၤနီၢ်ဂ့ၤတၢ်အူနီၢ်ခုန့ၣ် ဘၣ်ဂၤမၤတၢ်တပလီၢ် ပလီၢ်ပဒီဘၣ် မ့ၢ်တဆိကမိၣ်ဖးတၢ်ဆူညါပၢ်ဘၣ် အန့ၣ် ပဘၣ်လီၤ ပကတိၢ်နီၣ်က့ၤတၢ် လီၢ်ကီလီၢ်ခဲမ့ၢ်ဝဲဒၣ် ပတပလီၢ်တၢ်ဘၣ် မ့ၢ်န့ၣ်နီၤ အန့ၣ်မၤသးန့ၣ် တၢ်အိၣ်တၢ်ဆိးမၤသးန့ၣ် စံးဘျုးစံးဖှိၣ် ဘၣ်ဂ့ၤမုၢ်ဂၤဖါတံၢ်ဖံဖုကိးဒံကိးဂၤ ကနၣ်ဒီးတၢ်သီၣ်တၢ်ဆဲးလၢမုၢ်ဆါနံၤညါအံၤ အဘျုးဘၣ်မုၢ်ဆါဖှံအိၣ်ဆူၣ်အိၣ်ချ့ဆူမဲာ်ညါနၤစ့ အာယုဝဏ္ဏော သုခံ ပလံ ကိးဒံကိးဂၤနီၤ.